စၢ်ခရံာ် လၢအဆၢဂ့ၤဆၢဝါအပျဲၢ်အဘီၣ်သ့ၣ်တဖၣ်ထီဘိ လၢတၢ်ဃူတၢ်ဖိးအိၣ်ဒီးသုတက့ၢ်န့ၣ် တဟါညါအံၤ မ်ခရံာ်တၢ်ဃူတၢ်ဖိးကပၢ ပဝဲကစၢ်ဖိမုၣ်ဖိခွါပှၤစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲးန့ၣ်တက့ၢ်. တဟါညါအံၤန့ၣ် ပဝဲသ့ၣ်တဖၣ် တၢ်ထိးဘၣ်ယသး လၢပဝဲလံာ်စီဆှံအဆၢတနီၤ လၢတဲဝဲဒၣ် ပကဘၣ်မၤလိ ပကဘၣ်နၢ်ပၢၢ်လီၤ. ဘၣ်ဆၣ် အတဲတၢ်မနုၤလဲၣ်န့ၣ် ပဝဲသ့ၣ်တဖၣ်တဘျီဘျီန့ၣ် ပမ့ၢ်လဲၤကပာ်အီၤတဘျီဝံၤတဘျီန့ၣ်လီၤ. အဃိ အါထီၣ်ဆၢကတီၢ်နၣ်ရံၣ်အံၤ ပအဲၣ်ဒိးမၤလိက့ၤဝဲဒၣ်ကစၢ်ကလုၢ်ကထါ လီၤဆီဒၣ်တၢ်ပကဖးသကိးမုၢ်ကဒီး ပသရၣ်မုၣ်ဖးထီၣ်ဝဲဒၣ်တဘျီလံ. ဖဲလံာ်မးသဲအဆၢဒိၣ် 24 ဆၢဖိ 15 န့ၣ် အဲၣ်ဒိးလၢ ပဝဲသ့ၣ်ကိးဂၤဒဲး ပကဖးကဒီးအီၤတဘျီ လၢပကမၤလီၤတံၢ်က့ၤအဂီၢ်န့ၣ်လီၤ. တဲဝဲဒၣ်ဒ်လဲၣ်. မၤသးဒ်န့ၣ်ဒီး တုၤသုထံၣ်တၢ်သးဘၣ်အၢ ဘၣ်ဃးဒီးတၢ်မၤသယုၢ် လၢဝံဒၤနံးယ့လးကတိၤတၢ်လၢအဂ့ၢ်န့ၣ်, ဆၢထၢၣ်လၢတၢ်အလီၢ်စီဆှံပူၤဒီး ပှၤလၢအဖးလံာ်န့ၣ် မ်အနၢ်ပၢၢ်တက့ၢ်. ကစၢ်ယွၤအဘျုးအဖှိၣ်လီၤ. မဟါက ပလဲၤဖျီဝဲဒၣ်ပပုၢ်ဒ့ခွါတဂၤ, ဒီးပအိၣ်ဒီးတၢ်ခွဲးယာ်လၢပကလဲၤမၤလၤကပီၤကစၢ်ယွၤ, တမ့ၢ်လၢကီၢ်သၢဘ့ၣ်တဘ့ၣ်ဘၣ်, မ့ၢ်ဒၣ်တၢ်လၢအဘူၣ်ဒီးပှၤပဒီးတၢ်ကဘီယူၤ 2 နၣ်ရံၣ်ဘျဲၣ်ဘျဲၣ်အဖိလီၤ. ဘၣ်ဆၣ်ဖဲပလဲၤယီၢ်လီၤပှၤအထံအကီၢ်, ဒီးတၢ်လၢကစၢ်ယွၤသိၣ်ယၤတခါန့ၣ်, ပှၤအထံအကီၢ် နလဲၤယီၢ်လီၤမ့ၣ်အူတပံာ်နီတဘျီ, တမ့ၢ်န့ၢ်ဖိဒီးတပံာ်ဘၣ်. ဒီးမုၢ်နၤခီန့ၣ် ပှၤဟးတၢ်ဒီနၤလီၤ. မတၤမၤတပျံၤတၢ်ဘၣ်. မ့မ့ၢ်ပဝဲပထံပကီၢ်န့ၣ် နာ်က့ပတဲဒ်ဒီး ဘၣ်စံးဘျုးကစၢ်ကလုၢ်တနံၤအံၤ မ့ၣ်အူဟဲဒီနံၤဂၤဂၤလီၤ. ပဝဲပထံပကီၢ်န့ၣ် မ့ၣ်အူတဘ့ၣ်အံၤ, မ့ၣ်အူတခါအံၤ, မ့ၣ်အူတဘ့ၣ်မ့ၢ်တခါ, မ့ၣ်အူတခါအံၤန့ၣ် အဝဲဒၣ် ဟဲဝဲဒၣ်တဘျီဘျီ, မ့ၢ်ဟဲဒီးပသးခု, မ့ၢ်ဟဲဒီးပအိၣ်လၢတၢ်ခံးကျါ, ဘၣ်ဆၣ်ယံာ်ဒီးယံာ်ဒီးဘျီပအိၣ်ဂၤစဲးသးန့ၣ်လံ. ဒီးဆီၣ်တၢ်မုၢ်နၤခီ မုၢ်နၣ်ရံၣ်ဘျဲၣ်ဒီး ပှၤဟးစှၤဝဲဒၣ်ဒိၣ်မးလီၤ. ဖဲန့ၣ်တၢ်လၢယမၤလိန့ၣ် တၢ်မၤလိတခါတၢ်မနုၤလဲၣ်, ပှၤမ့ၢ်ဒုးပၢယၤထံကီၢ်ယပၢတဘၣ်, ယကဘၣ်ပၢဒ်လဲၣ်လၢယပၢယနၢ်တပၢၢ်, အဂ့ၢ်ဒ်လဲၣ်, အအံၤတခါဘၣ်ဃးဒီးဟီၣ်ခိၣ်, ဘၣ်ဆၣ်တနံၤညါအံၤ တၢ်လၢယမၤအီၤသ့န့ၣ် မ့ၢ်ဒၣ်ကစၢ်ယွၤအပှၤဂီၢ်မုၢ်, ပှၤစူၢ်က့ၤနာ်က့ၤတၢ်လၢအိၣ်လၢခရံာ်အတၢ်အိၣ်ဖှိၣ်လၢမၤသကိးတၢ်ဒီးပှၤသ့ၣ်တဖၣ် လၢနီၢ်သးသုတအိၣ်တ့ၢ်လၢလီၢ်ခံတဂ့ၤဒီးယမၤသ့, ယကဘၣ်မၤ, ဒီးပဝဲသ့ၣ်တဖၣ်ပဘၣ်မၤလီၤ. ပထံပကီၢ်တဘ့ၣ်မ့မ့ၢ်လၢတၢ်လဲၤထီၣ်လဲၤထီမ့ၢ်အိၣ်တ့ၢ်လၢလီၢ်ခံဘၣ်ဆၣ် လၢနီၢ်သး ပသုတအိၣ်တ့ၢ်လၢတၢ်လီၢ်ခံ, ပသုတအိၣ်တ့ၢ်လၢ ပကစၢ်ယွၤအတၢ်ကတိၤအတၢ်အၢၣ်လီၤတၢ်ဒီးပှၤ ပသုတလီၤတဲာ်တူၢ်အီၤဒ်န့ၣ်, တနံၤအံၤပမၤသ့န့ၣ်လီၤ. အဃိန့ၣ် တနံၤအံၤပကမၤလိဝဲဒၣ်ကစၢ်အကလုၢ်ကထါ ဟးဒီးဆၢကတီၢ်နၣ်ရံၣ်အံၤ, ဒီးတဲဝဲဒၣ်ဒ်လဲၣ် တၢ်လၢတၢ်အိၣ်မူစံးတၢ်န့ၣ် တၢ်ပာ်ဖှိၣ်ဝဲဒၣ်တနံၤအံၤ, ဘၣ်တၢ်ပာ်ဖှိၣ်ဝဲတနံၤအံၤ, အါသီအါသီန့ၣ် ပှၤစံးဝဲဒၣ်လၢတၢ်အိၣ်မူလီၤ. ဘဝဆိုတာ ဒီနေ့ပေါင်းမြောက်များစွာ ဖွဲ့စည်းထားသောအရာ ဖြစ်တယ်. စီၤမ့ၢ်စံးဒ်န့ၣ် တနံၤအံၤပတၢ်အိၣ်မူတသီဘၣ်သီအရ့ဒိၣ်မး, တနံၤအံၤနအိၣ်မူဒ်လဲၣ်, နအိၣ်မူလၢကလီတၢ်ဆၢကတီၢ်ဧါ, တၢ်ဆၢကတီၢ်လဲၤပူၤကွံာ်နၤချ့ဧါ, မ့ၢ်နအိၣ်မူဒ်လဲၣ်. တနံၤညါအံၤ တၢ်အိၣ်မူလၢနအိၣ်မူတနံၤညါအံၤန့ၣ် မုၢ်တနံၤန့ၣ်ကကဲထီၣ် တၢ်အိၣ်မူဖးဒိၣ်တခါ လၢနလဲၤခီဖျိတ့ၢ်အီၤန့ၣ်လီၤ. အဃိန့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် လံာ်စီဆှံတတီၤအံၤန့ၣ် အဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤတဲဝဲဒၣ်ဒ်လဲၣ်, ပှၤလၢအဖးတၢ်တဖၣ်န့ၣ် မ်အနၢ်ပၢၢ်တက့ၢ်. တၢ်တခါအံၤတမ့ၢ်ကစၢ်ခရံာ်တၢ်ကတိၤဘၣ်. မ့ၢ်ဝဲဒၣ်ပှၤကွဲးလံာ် လၢလံာ်စီဆှံတတီၤအံၤ ဖဲအကွဲးက့ၤဝဲဒၣ်လံာ်စီဆှံတဆၢအံၤန့ၣ်, ဒ်သိးပှၤဖးလံာ်စီဆှံသ့ၣ်တဖၣ်အံၤ ကပာ်ပနီၣ်ဃာ်ဝဲဒၣ် တၢ်တခါအံၤအရေးကြီး, တၢ်တခါအံၤအရ့ဒိၣ်ဝဲဒၣ်ဒိၣ်မး သုဘၣ်သိၣ်က့ၤသီက့ၤမုၢ်တနံၤလၢ တၢ်သးခုကစီၣ်လၢအမ့ၢ်ဝဲဒၣ်ယွၤအတၢ်ဖံးတၢ်မၤအပူၤန့ၣ် တၢ်တစီတဆှံ တၢ်တဂ့ၤတဝါ, တၢ်လံၣ်တၢ်လီသ့ၣ်တဖၣ် ဆ့ၣ်နီၤလံန့ၣ် တနံၤညါအံၤသုဝဲလၢမ့ၢ် ခရံာ်ဖိ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ, ဒုးနၢ်ပၢၢ်လိာ်သုသး, တုၤပှၤဖးလံာ်သ့ၣ်တဖၣ်အံၤကိးဂၤဒဲး နၢ်ပၢၢ်န့ၣ်တက့ၢ်. အဃိန့ၣ် တနံၤညါအံၤရ့ဒိၣ်ဝဲဒၣ် လၢလံာ်စီဆှံတတီၤအံၤန့ၣ်လီၤ. အဃိန့ၣ် ယဖးဘၣ်ဝဲဒၣ် ပှၤအမံၤအဖံသးပှၢ် အမံၤလၢ Lewis အဝဲအိၣ်ဝဲဒၣ်တဂၤ တၢ်လၢ Lewis န့ၣ် အဝဲဒၣ်န့ၣ် တနာ်ဝဲဒၣ်ဘၣ်. အဃိန့ၣ် အဝဲဒၣ်စူးဝဲဒၣ်တိၢ်န့ၣ် ပၢနုာ်ဝဲဒၣ်လၢသ့ၣ်တၢ်ဖိတဖျၢၣ်အပူၤ, စူးဝဲဒၣ် 45 နံၣ် ဘၣ်တကး, ဒီးအဝဲဒၣ်အိၣ်ဒီးအလံၤမုၣ်ဖိတဂၤ, အလံၤမုၣ်ဖိတဂၤန့ၣ် အမံၤလၢ Olga, Olga န့ၣ် အဝဲဒၣ်ဟဲအိၣ်သကိးအဖံတဘျီဘျီ, က့ၤအိၣ်လၢဘၣ်ဃီတဘျီဘျီလီၤန့ၣ် ဖဲအဝဲဒၣ်ပာ်ဖှိၣ်ဝဲဒၣ်တိၢ်လၢတလါတဖျၢၣ်အံၤအပူၤန့ၣ် ကွဲးဃာ်ဒၣ်လၢ Olga အဂီၢ်, ဘၣ်ဆၣ်တတဲလံၤမုၣ်နီတဘျီ, အလံၤမုၣ်စ့ၢ်ကီးတသ့ၣ်ညါ, သတူၢ်ကလာ်အဖံန့ၣ် အသးပှၢ်ဒီးသံလီၤ. ဒီးခီဖျိလၢအဖံစူးကွံာ်အသးအဃိန့ၣ် အလံၤမုၣ်ဖိ Olga န့ၣ် အဝဲဒၣ်ဟဲအိၣ်ဝဲဒၣ်လၢအဖံအဟံၣ်, တၢ်မနုၤအိၣ်တသ့ၣ်ညါနီတမံၤ, ဒီးအဝဲဒၣ်အိၣ်ဝဲဒၣ်ဟံၣ်တဖျၢၣ်အံၤတယံာ်တမီၢ်ဘၣ်ဒီး, ခီဖျိလၢအဝဲဒၣ်အဲၣ်ဒိးသုးလီၢ်သုးကျဲအဃိ ဆဲးဝဲဒၣ်အဖံအဟံၣ်တဖျၢၣ်အံၤ, မ့မ့ၢ်အဖံအီၤန့ၣ် အဝဲဒၣ်ပာ်ဃာ်ဝဲဒၣ် အစုပူတခါအံၤလၢအဝဲဒၣ်အဖၣ်ကပူၤ လၢအဝဲမံဝဲဒၣ်အဖီခိၣ်ဖဲန့ၣ်, အဝဲတသ့ၣ်ညါ တၢ်မၤတတဲတ့ၢ်တၢ်နီတမံၤန့ၣ်, မ့ၢ်တဲတ့ၢ်ဝဲဒၣ်ဒ်ကတမျိုးသၢ, ဒီးဆဲးဝဲဒၣ်ဟံၣ်တဖျၢၣ်အံၤလၢ William, ဒီးအဝဲဒၣ်လဲၤဝဲဒၣ်ဆူတၢ်လီၢ်အဂၤလီၤ. William န့ၣ် ကွၢ်ဒၣ်ဟံၣ်တဖျၢၣ်အံၤလီၢ်လံၤလံၤ အဃိသတးကဘီက့ၤဝဲဒၣ်ဒီး အဝဲဒၣ်ကိးဒၣ်လဲၤသမါ, လဲၤသမါတဂၤလၢအမ့ၢ်ဒၣ် Jeffrey, Jeffrey အဝဲဒၣ် ပှၤမၢဝဲဒၣ်အဘီက့ၤဟံၣ်တဖျၢၣ်ဘျီန့ၣ် အဝဲထီၣ်ဆူတၢ်ဖီခိၣ်, ဒီးအဝဲလဲၤထီၣ်ဆူတၢ်ဖီခိၣ်ဒီးထံၣ်ဝဲဒၣ်သ့ၣ်တၢ်တဖျၢၣ်, အဝဲဒၣ်ဖီၣ်ဝဲဒၣ်သ့ၣ်တၢ်တခါ မတၤမၤတသ့ၣ်ညါန့ၣ် ဖဲန့ၣ်န့ၣ်ထံၣ်ဝဲဒၣ် dollar 150,000, တတဲဟံၣ်ကစၢ်ဘၣ်, အဝဲဘီဟံၣ်ဘၣ်ဆၣ် အဝဲဒၣ်ဟဲက့ၤဒီးစိာ်တဘျီတစဲး တဘျီတစဲးဘျီ, Jeffrey န့ၣ်ပှ့ၤဟံၣ်န့ၣ်, Jeffrey န့ၣ် အဝဲဒၣ်ပှ့ၤသိလ့ၣ်န့ၣ်, ဘၣ်ဆၣ်လီၤဆီဒၣ်တၢ် အဝဲမ့ၢ်လဲၤပှ့ၤတၢ်န့ၣ်, ပှၤပာ်သူၣ်ပာ်သးလၢ supermarket သ့ၣ်တဖၣ်, ပှၤတဂၤအံၤသုးတိၢ်သ့ၣ်လီၢ်လံၤလီၤ, ပှၤတနာ်ဘျီ ပှၤအါဝဲဒၣ်လၢယဲၢ် ပှၤအါဝဲဒၣ်လၢယဲၢ်ဘျီန့ၣ် ယဲၢ်သ့ကွံာ်ဟံၣ်တဖျၢၣ်အံၤလီၤ. အဂ့ၢ်ဒ်လဲၣ် ပှၤတဂၤအံၤမၤန့ၢ်တိၢ်ဖဲလဲၣ်, မ့ၢ်ဒၣ်လဲၤသမါလီၤန့ၣ် တိၢ်ထဲဒ်တအိၣ်ဘၣ်. ပှၤသ့ကွံာ်ဟံၣ်တဖျၢၣ်အံၤဘျီန့ၣ် ပှၤစံးက့ၤဘျီန့ၣ်, ဖဲန့ၣ်ပှၤထံၣ်ဝဲဒၣ်သ့ၣ်တၢ်တဖျၢၣ်န့ၣ်လီၤ. ဖဲန့ၣ်န့ၣ် စံးအိၣ်တ့ၢ်ဒံးဝဲဒၣ်တၢ်မနုၤလဲၣ်, စံးအိၣ်တ့ၢ်ဒံးဝဲဒၣ် 120,000, 1019 ဘး, Jeffrey သူဝဲဒၣ် 300,000. ဖဲဘျီန့ၣ် စံၣ်ညီၣ်ကွီၢ်သ့ၣ်တဖၣ် ဘၣ်မၤဒ်လဲၣ်, စ့တခါအံၤန့ၣ်, အဂ့ၢ်ဒ်လဲၣ် ပှၤကွဲးဃာ်လၢ Olga အဂီၢ်န့ၣ်လီၤ. ဘၣ်ဆၣ် Olga တမ့ၢ်လၢဟံၣ်တဖျၢၣ်အံၤအကစၢ်ဘၣ်, မ့ၢ်ဝဲဒၣ် William လီၤ. လၢခံကတၢၢ် အဝဲသ့ၣ်ပာ်လီၤက့ၤဒၣ် မ့မ့ၢ်တိၢ် 300,000 လၢ Jeffrey လၢမ့ၢ်လဲၤသမါသူဝဲဒၣ်ဒ် ခီဖျိလၢသ့ၣ်တၢ်တဖျၢၣ်အံၤန့ၣ် ပှၤတကွဲးဃာ်တၢ်နီတမံၤအဃိန့ၣ် အဝဲကဟံးမုၢ်ဆါဝဲ ပတစံၣ်ညီၣ်လၢၤဘၣ်, အဝဲတၢ်ကမၤတအိၣ်ဘၣ်. တုၤလၢအိၣ်တ့ၢ်ခဲအံၤန့ၣ် ပဘၣ်မၤဒ်လဲၣ်, ဟံၣ်ကစၢ်န့ၣ် William, မ့မ့ၢ်အလံၤခွါလၢအမ့ၢ် Olga န့ၣ် ပကဃုသ့ၣ်ညါက့ၤဒီး ပကဟ့ၣ်က့ၤအီၤတဂၤတဝာ်စံ အဃိန့ၣ်တနံၤညါအံၤ တၢ်အိၣ်မူလၢပအိၣ်မူတနံၤညါအံၤ ပမ့ၢ်တတဲတ့ၢ်ဘၣ်တၢ်လီၤတံၢ်လီၤဆဲးနီတခါ, ပမ့ၢ်တမၤန့ၢ်ဘၣ်ကစၢ်ကဒါလီၤတံၢ်လီၤဆဲးန့ၣ် တၢ်အိၣ်မူ ပှၤအဂၤကစံၣ်ညီၣ်ပီတ့ဒံးပဝဲသ့ၣ်တဖၣ်လီၤ. အအံၤမ့ၢ်တၢ်တခါလၢ တဟါညါအံၤ ဘၣ်သူၣ်ဘၣ်သးက့ၤယၤ လၢပကမၤလိသကိးကစၢ်ကလုၢ်ကထါလီၤ. တနံၤအံၤပှၤခရံာ်ဖိန့ၣ်တဲဝဲဒၣ် အိၣ်ဝဲဒၣ်သၢမျိုး, ခရံာ်ဖိတၢတမျိုးန့ၣ် တဲဝဲဒၣ်ဒ်လဲၣ်, မ့ၢ်ဝဲဒၣ် တနၢ်ပၢၢ်တၢ်နီတမံၤ, ဒီးတပာ်လုၢ်ပာ်ပှ့ၤစ့ၢ်ကီးကစၢ်ယွၤဘၣ်. အန့ၣ်မ့ၢ်ဒၣ်ပှၤခရံာ်ဖိဒ်န့ၣ်စ့ၢ်အိၣ်ဝဲဒၣ်တဖု, တနၢ်ပၢၢ်တၢ်နီတမံၤ, ပှၤခရံာ်ဖိအိၣ်ဝဲဒၣ်ဒ်န့ၣ်တကလုာ်န့ၣ်လီၤ. မ့မ့ၢ်ခံကလုာ်တကလုာ်န့ၣ် အဝဲသ့ၣ်တဖၣ်ဒ်သရၣ်သမါသ့ၣ်တဖၣ်နဲၣ်အီၤအသိး မၤဝဲခဲလၢာ်ခဲဆ့လီၤ. ဘၣ်ဆၣ်မ့မ့ၢ်တၢ်သ့ၣ်ညါ ဒီးတၢ်သန့ၤသးလၢကစၢ်ယွၤဒ် ဒိးသန့ၤဒၣ်အသးလၢတၢ်ဘျဲၣ်, သရၣ်လၢအတီခိၣ်ရိၣ်မဲအီၤစုပူၤလီၤ. အန့ၣ်ခရံာ်ဖိဒံးတၢ်တဖုဒံး, မ့မ့ၢ်သၢဖုတဖုဒ်မ့ၢ်ဒၣ်ပှၤလၢအဟံးန့ၢ်မၤလိ ကစၢ်အကလုၢ်ကထါလီၤတံၢ်လီၤဆဲးန့ၣ်လီၤ. အဃိန့ၣ် တဟါညါယနာ် လၢပှၤလၢအမ့ၢ်ခရံာ်တၢ်အိၣ်ဖှိၣ်စီၤဒၤဝံး အဝဲဒၣ်ဒီးအပှၤ 400 လၢခံကဲထီၣ်ပှၤ 600 န့ၣ် သးက့ၤသူၣ်ထီၣ်က့ၤဝဲဒၣ် အံၣ်စရ့လးအထံကီၢ်လၢ ပှၤစှၤဂၤအံၤန့ၣ်လီၤ. အဃိထံကီၢ်တဘ့ၣ်ကဆီတလဲ, ဂုၤထီၣ်ပသီထီၣ်, ပဝဲသ့ၣ်တဖၣ် ပမၤမ့ၢ်တသ့ဘၣ်ဆၣ် ပဝဲလၢအမ့ၢ်ပှၤစှၤဂၤအံၤန့ၣ် ပကလဲၤသကိးတၢ်လၢကစၢ်အကလုၢ်ကထါ လၢအသိၣ်လိပှၤ ဒ်ယွၤအကလုၢ်ကထါအသိးန့ၣ်တက့ၢ်. ကဲ, အန့ၣ်ဆိရင် ပကကွၢ်ဝဲဒၣ် တုၤသုထံၣ်တၢ်သးဘၣ်အၢဘၣ်ဃးဒီးတၢ်မၤသယုၢ် တနံၤညါအံၤပထံၣ်လၢ ခရံာ်တၢ်အိၣ်ဖှိၣ်သ့ၣ်တဖၣ်, ဒီးပထံၣ်ဘၣ်လၢ ကစၢ်ခရံာ်တဲဒိတဲတဲာ်စ့ၢ်ကီးဝဲဒၣ်လီၤ. လၢလံာ်စီဆှံလီၢ်လံၤပူၤစ့ၢ်ကီး ဝံအဘျၣ်, သရၣ်အဘျၣ်, ဒ်န့ၣ်အသိး ပှၤဖၤရံၤၡဲ လၢကစၢ်ခရံာ်တဲဝဲသ့ၣ်တဖၣ် တနံၤညါအံၤကမ့ၢ်တုၤလၢ ဒီးကစၢ်ခရံာ်က့ၤလီၤ အဝဲသ့ၣ်ကိးဝဲဒၣ်. အဃိပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒ်သိးခရံာ်ဖိတၢတဖုဒုးအဆံးတပ့ၤဘၣ်, ဒ်သိးခရံာ်ဖိခံဖုတဖုလၢအဆံးတပ့ၤလၢၤဘၣ်. အဃိပှၤမ့ၢ်ခရံာ်ဖိသ့ၣ်တဖၣ်လၢတၢ်မနုၤလဲၣ်, အဖးကစၢ်အကလုၢ်ကထါ, ဒီးပဲာ်ဖးနီၤဖးဒီးလဲၤတၢ်လၢကစၢ်အကလုၢ်ကထါန့ၣ်လီၤ. ဆိစီၤဒၤနံးယ့လးတဲတၢ်မနုၤလဲၣ်, ပကကွၢ်ဝဲဒၣ် လၢဒၤနံးယ့လးကတိၤတၢ်, ဆိဒၤနံးယ့လးတဲတၢ်မနုၤလဲၣ်. ပဖးသကိးလံာ်စီဆှံ, လံာ်ဒၤနံးယ့လးအဆၢဖးဒိၣ် 9 အဆၢဖိ 27 န့ၣ်, ဒၤနံးယ့လးတဲဝဲဒၣ်တၢ်မနုၤအဃိလဲၣ်. အဃိပှၤကွဲးနီၣ်ပတဂၤတဲ ဘၣ်မနုၤအဃိ သုကဘၣ်ပာ်သူၣ်ပာ်သးအံၤလဲၣ်. ကဲ ဒၤနံးယ့လး 9 အဆၢဖိ 27 န့ၣ် တဲဒၣ်မနုၤလဲၣ်. တမ့ၢ်ထံၣ်ပဖးသကိးတဲဒၣ်လဲၣ်. ဒီးကမၤတၢ်အၢၣ်လီၤအီလီၤဂၢၢ်ဂၢၢ်ကျၢၤကျၢၤ, ဒီးပှၤအါဂၤလၢတၢ်တနွံအတီၢ်ပူၤ, ဒီးလၢဖးဖီတၢ်တနွံန့ၣ်, ကဒုးဆိတ့ၢ်တၢ်လုၢ်, ဒီးတၢ်မၤဘူၣ်, ဒီးတၢ်မၤသယုၢ်တၢ်န့ၣ် ကအိၣ်ဝဲလၢတၢ်အိၣ်ဒီးအဒံးဆှံ, လၢတၢ်သးဘၣ်အၢအဖီခိၣ်, ဒီးတၢ်လၢတၢ်တိာ်ဝဲန့ၣ် ကလူလီၤအသးလၢတၢ်လၢအကဟးဂီၤအဖီခိၣ် တုၤလၢတၢ်ဟးဂီၤလီၤ. တနံၤညါအံၤတုၤတၢ်လုၢ်လီၢ်အိၣ်ကတီၢ်, တုၤတၢ်ဘူၣ်တၢ်ဘါအိၣ်သယုၢ်, တုၤတၢ်ရ့လိာ်မုာ်လိာ်သးဒီးကစၢ်ယွၤတအိၣ်လၢၤန့ၣ်, မ့ၢ်ဝဲဒၣ်တၢ်ဟးဂီၤအကျဲ သူၣ်လီၤအသးဂၢၢ်ဂၢၢ်ကျၢၤကျၢၤလံန့ၣ်လီၤ. အဃိတနံၤအံၤပကဘၣ်ပာ်သူၣ်ပာ်သးက့ၤ, တနံၤအံၤ ခရံာ်တၢ်အိၣ်ဖှိၣ်သ့ၣ်တဖၣ် မ့ၢ်ကရ့လိာ်သးဒီးကစၢ်ယွၤ, အပျဲၢ်အဘီၣ်သ့ၣ်တဖၣ် မ့ၢ်ကဖးလံာ်စီဆှံ, ဒီးတနံၤညါအံၤ မ့တမ့ၢ်ပှၤသ့ၣ်တဖၣ်လၢအလဲၤတၢ်ဒ်ကစၢ်အကလုၢ်ကထါဒ်န့ၣ်, တၢ်သယုၢ်သညိ မ့ၢ်စးထီၣ်သးလၢတၢ်လုၢ်လီၢ်သ့ၣ်တဖၣ် ဘၣ်မနုၤလဲၣ် ဆိမ့ၢ်ကွၢ်ဖဲစီၤဟ့လံအစိၤန့ၣ် လံာ်စီဆှံတဲလဲၣ်, မတၤမးတဟဲလုၢ်ထီၣ်လၢတၢ်လုၢ်လီၢ်လၢကစၢ်ယွၤအအိၣ်ဘၣ်. ဒီးတယံာ်လၢၤဘၣ် တလါစီဆှံလီၤမၢ်, ဝံဟ့လံသံ, အဖိလီၤမၢ်, တၢ်ခဲလၢာ်လီၤမၢ်လီၤ. အအံၤမ့ၢ်တၢ်တခါလၢပဘၣ်ပာ်သူၣ်ပာ်သးက့ၤ လၢပဟံၣ်ပဃီပူၤ, မ့ၢ်လံာ်စီဆှံ, မ့ၢ်တၢ်ဖးအီၤကစီဒီ. အဃိန့ၣ်သရၣ်မုၣ်ဖးဒိၣ်တဂၤတဲဝဲဒၣ်ဒ်လဲၣ်, တနံၤညါအံၤ သုဖးလံာ်စီဆှံဝံၤလံဧါ. သုမ့ၢ်တဖးဒံးလံာ်စီဆှံန့ၣ် တနံၤညါအံၤအဂီၢ် သုတမ့ၢ်ခရံာ်ဖိလၢတနံၤအံၤအဂီၢ်ဒံးဘၣ်. အဃိန့ၣ် တနံၤညါယနာ် လၢပဝဲသ့ၣ်ကိးဂၤဒဲး ယနာ်လၢတနံၤအံၤ သုကမ့ၢ်ခရံာ်ဖိ, ခီဖျိလၢသုဖးကစၢ်အကလုၢ်ကထါန့ၣ်လီၤ. ကဲ ခံထံၣ်တတီၤန့ၣ် တဲဝဲဒၣ်တၢ်မနုၤလဲၣ်, 11, 31 န့ၣ် ဒၤနံးယ့လး 11, 31 န့ၣ် တဲဝဲဒၣ်ဒ်လဲၣ်. ဒီးတၢ်သုးမုၢ်ကအိၣ်ဒီးအီၤ, ဒီးအဝဲသ့ၣ်ကမၤဘၣ်အၢတၢ်အလီၢ်စီဆှံ, တၢ်အလီၢ်ခၢၣ်သနၢၣ်, ဒီးကပာ်ကွံာ်တၢ်လုၢ်တနံၤဘၣ်တနံၤ, ဒီးကပာ်ထီၣ်တၢ်သးဘၣ်အၢတမံၤလၢအမၤသယုၢ်တၢ်လီၤ. တနံၤညါအံၤ ပကပာ်သူၣ်ပာ်သးက့ၤ, တဲဝဲဒၣ်ဖဲတၢ်မနုၤလဲၣ်, တၢ်သုးမုၢ်ကအိၣ်ဒီးအီၤ, အဝဲသ့ၣ်ကမၤဘၣ်အၢဝဲဒၣ်တၢ်လုၢ်ဟံၣ်သ့ၣ်တဖၣ်လီၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် လၢတၢ်လီၢ်တနီၤနီၤန့ၣ် တၢ်ဘါယွၤကၠိသ့ၣ်တဖၣ် ဘၣ်တၢ်ဆါကွံာ်အီၤ ခီဖျိလၢပှၤတဘါယွၤအဃိန့ၣ်လီၤ. အအံၤဒုးတၢ်သးအုးအဒိၣ်ကတၢၢ်လီၤ. အဂ့ၢ်ဒ်လဲၣ်, တဲဝဲဒၣ် အဝဲသ့ၣ်ဟ့ၣ်က့ၤဝဲတၢ်အလဲတန့ၢ်ဒီး တၢ်ဘၣ်အကၠိန့ၣ် ဆါကွံာ်ဝဲဒၣ်ဆူ business သ့ၣ်တဖၣ်အအိၣ်, ဒီးမ့ၢ်ကီၤလၤဝါထံကီၢ်န့ၣ် တၢ်ဘၣ်အကၠိအိၣ်အါမးလီၤ. ဘၣ်ဆၣ်တၢ်ဘၣ်အကၠိတနီၤဒ်သိး ပလဲၤတုၤလၢမဲာ်ညါ ပမၤဟဲဆၢပုၢ်ဒ့မုၣ်အိၣ်တၢ်အလီၢ်ဖဲန့ၣ် ပှၤဒိဂ့ၤစၤကးဝဲဒၣ်တကး, ကီၤလၤဝါသ့ၣ်တဖၣ်သးကဆါဝံၤတၢ်ဘၣ်အကၠိဖဲန့ၣ် ပှၤကညီသ့ၣ်တဖၣ်လဲၤတုၤ, ဒီးပှၤကညီသ့ၣ်တဖၣ်တၢ်မနုၤလဲၣ် ထံၣ်ဝဲဒၣ်တၢ်ဘၣ်အကၠိကပၤတၢ်န့ၣ် ပလဲၤတုၤကွၢ်တၢ်လီၢ်တခါန့ၣ် စံၣ်ပျီဖးဒိၣ်တဘ့ၣ်လီၤ. တဲအန့ၣ်သုသးမၤတၢ်မနုၤလဲၣ်, တဲဘၣ်တမၤတၢ်နီတဘၣ် တၢ်ဘၣ်အကၠိလၢသုဟဲဘါတၢ်အီၤ ခဲမုၢ်ဆ့ၣ်သုဟဲဘါတသ့လဲၣ်. အ့ ဒ်န့ၣ်ဒုးမၤတဂ့ၤ, တၢ်လီၢ်တခါန့ၣ် ပကသူၣ်တၢ်, လီၤဝဲသ့ၣ်သူၣ်ပသ့ပျၢ်ပူၤ, သူၣ်ပသ့ဝဲဒၣ်ဆ့ၣ်ပီၣ်ယွဲၢ် ဒီးပှၤကညီန့ၣ် နကိၢ်တၢ်အီၣ်တစၢ် တၢ်ဒ်န့ၣ်စ့ၢ်ဆူၣ်ဘၣ် ဟဲပှ့ၤအီၤ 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 ဘျီတၢ်ဘၣ်အကၠိ ယၤဘီငွေထီၣ်ဘျီတၢ်ဘၣ်အကၠိလွဲၢ်န့ၣ် ပှၤက့ၤအါက့ၤဝဲဒၣ်လၢပှၤကညီသ့ၣ်တဖၣ်ဆူ, ဒီးပလဲၤဒီးလၢ Syracuse ပပုၢ်ဒ့မုၣ်သ့ၣ်တဖၣ်အအိၣ်န့ၣ် ပထံၣ်တၢ်မနုၤလဲၣ်, သံအကျါတဖျၢၣ်ဒံး, တၢ်ဘၣ်အကၠိ ပှၤခရံာ်ဖိသ့ၣ်တဖၣ်ပှ့ၤက့ၤ နကွၢ်ဒ်သိးဘၣ် ပုံစံ နာ်က့ ပှၤသ့ၣ်ဒုးကဲထီၣ်က့ၤတၢ်ဘၣ် မ့မ့ၢ်ဒ်ဒ်ဂ့ၤ, ဘၣ်ဆၣ်နလဲၤကွၢ်တၢ်ဘၣ်အကၠိတနီၤနီၤန့ၣ်ဟံးအီၤ, ဘၣ်ဆၣ်ပှၤထီထီၣ်က့ၤလၢတၢ်မနုၤလဲၣ်, လၢတၢ်အိၣ်တၢ်အီၣ်အကျါ. အဃိန့ၣ် ပထံၣ်ဘၣ်ဝဲဒၣ်တၢ်မနုၤလဲၣ်, ဖဲန့ၣ်တဲဝဲဒၣ်လဲၣ်, အဝဲသ့ၣ်တဖၣ်န့ၣ် ကဒုးကဲထီၣ်တၢ်အလီၢ်စီဆှံလၢတၢ်အၢ ဒီးတၢ်လီၤခၢၣ်သနၢၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်ဒီး တၢ်ဘူၣ်တၢ်ဘါတအိၣ်လၢၤဘၣ်. အဃိန့ၣ် ပာ်သူၣ်ပာ်သး, တနံၤညါအံၤနတၢ်ဘါယွၤကၠိ, နသရိာ်စိမိၤ, နမံတထီၣ်န့ၣ် မတၤသးကထီၣ်လဲၣ်, ဆိကမိၣ်ကွၢ်မနီၤ. ဆိုတော့ ပထံၣ်လၢတၢ်မနုၤလဲၣ်, သရိာ်စိမိၤသ့ၣ်တဖၣ်အိၣ်ဝဲဒၣ်အါမးလီၤ. ဘၣ်ဆၣ်ကွၢ် မ့ၢ်ပှၤပှဲၤကစီဒီဧါ, မ့ၢ်တၢ်တခါလၢဘၣ်ပာ်သူၣ်ပာ်သးက့ၤ. စီၤဒၤနံးယ့လးတဲဝဲဒၣ်တဘျီဃီလီၤ. တၢ်သ့ၣ်တဖၣ်အံၤကအိၣ်သ့က့ၤ သၢကတီၢ်တတီၢ် 12 အဆၢဖိ 11 န့ၣ်တဲဒၣ်လဲၣ်, တဲဒၣ်လဲၣ်, ဒီးလၢတၢ်အကတီၢ်လၢတၢ်ကပာ်ကွံာ်တၢ်လုၢ်တနံၤဘၣ်တနံၤ, ဒီးလၢတၢ်ပာ်ထီၣ်တၢ်သးဘၣ်အၢ လၢအမၤသယုၢ်တၢ်လံၤလံၤန့ၣ်, အနံၣ် 1290 ကအိၣ်ဝဲလီၤ. စီၤအခီပညီန့ၣ် တၢ်ပာ်တ့ၢ်ဝဲဒၣ် တၢ်လုၢ်လီၢ်န့ၣ် သုဆဲးဖး 12 မ့ၢ်ဘူၣ်ဆဲးဖးကွၢ် တဲဒၣ်ဒ်လဲၣ်, ပှၤလၢအအိၣ်ခိးဝဲ ဒီးတုၤလၢအကထိ 1335 နံၣ်န့ၣ် ဘၣ်ဆိၣ်ဝဲလီၤ. စီၤဖျါသးလၢတၢ်မနုၤလဲၣ်, ပှၤကွဲးတၢ်တဂၤန့ၣ် ဖံးဖျါဝဲဒၣ်ခံခါ, အခီပညီန့ၣ် နံၣ်န့ၣ် ဟဲလီၤဝဲဒၣ်ဆူတၢ်ပျၢ်လံာ်အါထီၣ်လံာ်အါထီၣ်လံာ်ဒီးဆဲးဝဲဒၣ် ပှၤမ့ၢ်ကွဲးဒံးဆူညါန့ၣ် ဘၣ်သ့ၣ်သ့ၣ် ပှၤဃုသ့ၣ်ညါမ့ၢ်ကအါထီၣ်ဒံးဧါ. အခီပညီန့ၣ် ပထံၣ်ဘၣ်လၢတၢ်မနုၤလဲၣ်, တၢ်အကတီၢ်လၢအမ့ၢ်ဒၣ်တၢ်လုၢ်သ့ၣ်တဖၣ်န့ၣ် ပထံၣ်ဘၣ်ဒၣ်အိၣ်သယုၢ် ဒီးတၢ်အၢသ့ၣ်တဖၣ်ပၢတၢ်န့ၣ်လီၤ. အဃိန့ၣ် ပထံၣ်ဘၣ်ဒၣ်လၢ မုၢ်ကမးသဲအဆၢဒိၣ် 25 န့ၣ် တုၤတၢ်လုၢ်လီၢ်သ့ၣ်တဖၣ် တၢ်လုၢ်လီၢ်တအိၣ်လၢၤ, တုၤတၢ်ရ့လိာ်သးဒီးကစၢ်ယွၤသ့ၣ်တဖၣ်အိၣ်သယုၢ်သညိ, ဒီးပှၤဂီၢ်မုၢ်သ့ၣ်တဖၣ်အံၤ လဲၤတၢ်ယံၤထီၣ်ဒီးကစၢ်ယွၤန့ၣ် တနံၤညါအံၤ တုၤတၢ်အၢ တၢ်သိၣ်ကမၣ်သီကမၣ် တၢ်ဆှၢကမၣ်သ့ၣ်တဖၣ်အံၤ မ့ၢ်ပၢက့ၤတၢ်လၢတၢ်အိၣ်ဖှိၣ်အပူၤန့ၣ်, မ့ၢ်ပၢက့ၤတၢ်လၢတၢ်ဘူၣ်တၢ်ဘါအပူၤန့ၣ် တနံၤညါအံၤ ပဝဲ လၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဖး, ဒီးတၢ်တခါအံၤဒုးကတၢၢ်အီၤဖဲအံၤ, ဒီးပဝဲသ့ၣ်တဖၣ်အံၤ မ်ပကဖးဒီးပကနၢ်ပၢၢ်အီၤ ထံထံဆးဆးဒီး သိၣ်က့ၤသီက့ၤလိာ်ပသးလၢကစၢ်အတၢ်မ့ၢ်တၢ်န့ၣ်တက့ၢ်. အဃိန့ၣ် တနံၤညါအံၤ ပကကွၢ်ဝဲဒၣ်လံာ်စီဆှံတတီၤ, မးသဲ 7 အဆၢဖိ 13 န့ၣ်တၢ်မနုၤလဲၣ်. လံာ်စီဆှံသိၣ်လိပဝဲသ့ၣ်တဖၣ်ဒ်ပမၤလိလံာ်စီဆှံန့ၣ် မးသဲ 7:13 န့ၣ်တၢ်မနုၤလဲၣ်, တဲဝဲဒၣ်ဒ်လဲၣ်, လဲၤနုာ်လၢကျဲစၢးအအံၤန့ၣ်တက့ၢ်. အဂ့ၢ်ဒ်အံၤ, ကျဲစၢးမ့ၢ်အလဲၢ်, ဒီးကျဲမ့ၢ်အဒိၣ်လၢအဆှၢဝဲဆူတၢ်ဟးဂူာ်ဟးဂီၤန့ၣ်, ဒီးပှၤလၢအလဲၤနုာ်လၢအီၤတဖၣ်န့ၣ် တဲဝဲဒ်လဲၣ်, သုကလဲၤဖျဲၣ်တဖၣ်လဲၣ်. မၤကတနံၤ ပဝဲသ့ၣ်တဖၣ် ပှၤလဲၤဆှၢပှၤလၢကစၢၢ်ဒီခိၣ် တၢ်လဲၤဖျဲၣ် casino အ့ casino ဒ်တလဲၤ casino ခါတပျီဘၣ်. နာ်က့တဲဝဲဒၣ်ဖဲန့ၣ်န့ၣ် ပှၤဒိးဝဲဒၣ် တၢ်န့ၣ်ဝဲဒၣ်ခါဖၢအိၣ်ဝဲဒၣ်တခါ တၢ်န့ၣ်တခါတမူဒိးသး နာ်က့ယလဲၤကွၢ်ဒ်န့ၣ် ပှၤထံကီၢ် ယဆိကမိၣ်အီၤ တၢ်ဒ်စါဒ်သိးလီၤ ပဒီးစံၣ်လီၤန့ၣ် ပလဲၤတံၢ်န့ၣ် တမ့ၢ်နီၢ်စါ weekday ဒံး ဘၣ်တၢ်စံၣ်တကလုာ်ပှၤအိၣ်လၢပမဲာ်ညါအဂၤလၢကအိၣ် 100 ဘျဲၣ်ဘျဲၣ်, တၢ်ခါအံၤတဲမ့မ့ၢ်တၢ်ဘါယွၤကၠိ ပှၤမ့ၢ်ဟဲဘါယွၤဒ်အံၤစ့ၢ်ကီး ပျ့ၤပသ့အီၤ ပကဟီဘၣ်ပသ့ၣ်သရၣ်အါယၤဘါယွၤ, အကဲနကလဲၤဒီးဘၣ်စံၣ်ပ့ပီၣ်ဖိတခါလၢအကလဲၤထီၣ်အံၤနၤလၢကစၢၢ်ဒီခိၣ်န့ၣ်, နဘၣ်ဟ့ဒ်တိၢ်ဒ်, ပှၤဟဲတန်းစံၣ်ပသ့န့ၣ် ယကွၢ်လူမျိုးပေါင်းစုံ ကတိၤတၢ်ပေါင်းစုံ ယကွၢ်ဘျီန့ၣ် တနံၤညါအံၤ တၢ်ဘါယွၤကၠိ ပှၤမ့ၢ်ဟဲဘၣ်ဖုးဒ်အံၤမး ကပျီၣ်ခဲလၢာ်. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, တနံၤညါအံၤဘၣ်ဃးဒီးကျဲးစၢးအလဲၢ်န့ၣ်ဘၣ်မနုၤလဲၣ်, ပှၤလဲၤအါမးအါလီၤ. ပှၤလဲၤအါမးအါလီၤ. ဆိပထံၣ်ဘၣ်လၢကျဲးစၢးအလဲၢ် မ့ၢ်တၢ်မနုၤလဲၣ်, မ့ၢ်တၢ်လၢအဆှၢပှၤဆူတၢ်မနုၤလဲၣ်, တၢ်မုာ်တစိၢ်ဖိ ဒီးတမ့ၢ်တၢ်လီၤတံၢ်လီၤဆဲးဘၣ်. ဘၣ်ဆၣ်အါတက့ၢ်တနံၤအံၤပဖိပလံၤသ့ၣ်တဖၣ် ဒီးပျဲၢ်အဘီၣ်သ့ၣ်တဖၣ်န့ၣ် တနံၤအံၤသးခုဝဲဒၣ်လီၤလၢ ကျဲးစၢးအလဲၢ် လၢတနံၤအံၤဟီၣ်ခိၣ်တၢ်ဂၢၢ်တၢ်ကျၢၤအဂီၢ်လီၤ. ပာ်သူၣ်ပာ်သးက့ၤ ကျဲးစၢးအအံၤ, ပှၤလဲၤအီၤစှၤကျါန့ၣ် ပှၤစှၤကစှၤမစှၤ ဘၣ်ဆၣ်လၢပှၤစှၤကျါန့ၣ် မ်နကပာ်တက့ၢ်. အခဲဒ်မ့ၢ်တၢ်လၢ တနံၤအံၤမုၣ်ကီၤလံၢ် တဲဒၣ်လဲၣ်, ကစၢ်ခရံာ်တဲဒၣ်မနုၤလဲၣ်, မုၣ်ကီၤလံၢ်ဃ့ဂုာ်ပှၤဒ် ဖ့ဂုာ်အသိးလီၤ. တဲဝဲဒၣ်ပှၤလီၤတဲာ်လၢလရာ်န့ၣ် ဒ်သိးပှၤဂုာ်လၢဖ့ဂုာ်လီၤဘၣ်မနုၤလဲၣ်, ပှၤအိၣ်တ့ၢ်လၢ ဖ့ဂုာ်အပူၤန့ၣ်ဘၣ်မနုၤလဲၣ်, စှၤလီၤ. အဃိန့ၣ် တနံၤညါအံၤ တဘၣ်အိၣ်မူဖှံဖှံဖိတဂ့ၤ, တမ့ၢ်ဖှံဖှံဖိစ့ၢ် အိၣ်မူဟးဃၢဃၢဃၢဒ်န့ၣ်တမ့ၢ်ဘၣ်. တဘၣ်အိၣ်မူပီပီန့ၣ် ပီပီစါတဂ့ၤ. ပာ်သူၣ်ပာ်သး, တနံၤညါအံၤနတၢ်အိၣ်မူန့ၣ် ကမ့ၢ်ဝဲဒၣ်နတၢ်အိၣ်မူအသီအါသီအကျါတကျါတခါ လၢနလဲၤခီဖျိတ့ၢ်န့ၣ်လီၤ. မ်နမ့ၢ်လဲၤခီဖျိအဂ့ၤကတၢၢ်, ဒ်မ့ၢ်တၢ်တခါလၢ ကဒုးသးခုကစၢ်ယွၤန့ၣ်လီၤ. တနံၤညါအံၤပကပာ်သူၣ်ပာ်သးဒီးအိၣ်မူထီထီၣ်က့ၤတစဲး အါတက့ၢ်န့ၣ် ပဝဲသ့ၣ်တဖၣ်ပဂုာ်ကျဲးစၢးအိၣ်မူ လၢပှၤကညီကဒဲကဒဲသ့ၣ်တဖၣ်ကထံၣ်ဒိတဲာ်အဂ့ၤလီၤ. ဘၣ်ဆၣ်တနံၤအံၤပကမၤထီၣ်တစဲး, မ်ကစၢ်ယွၤကသးခုဘၣ်လၢတနံၤအံၤပတၢ်အိၣ်မူ လၢအိၣ်ဖျါထီၣ်လၢအဂီၢ်န့ၣ်တက့ၢ်. အဃိန့ၣ် ပသုတမ့ၢ်ပှၤသ့ၣ်တဖၣ် လၢအလဲၤတၢ် လၢကျဲးစၢးအလဲၢ် လၢပှၤအါဂၤလဲၤတဂ့ၤ. အဂ့ၢ်ဒ်လဲၣ်, နလဲၤမုာ်န့ၣ် ပှၤလဲၤပျီၣ်, ဘၣ်ဆၣ်တနံၤညါအံၤ မ့မ့ၢ်ကျဲးစၢးအံၤန့ၣ် ပှၤလဲၤတၢ်စှၤဒိၣ်မးအဃိန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကဖးသကိးလံာ်စီဆှံအသီတတီၤ 2 တံၤမသ့း 2, 2 တံၤမသ့း 2, 2 တံၤမသ့း အဆၢဖးဒိၣ် 2 အဆၢဖိ 12 န့ၣ် လံာ်စီဆှံ သိၣ်လိပဝဲသ့ၣ်တဖၣ်ဒ်လဲၣ်, ဖးသကိးဒ်လဲၣ်. မ့မ့ၢ်ဝံသးစူၤတၢ်, ဒီးပကကဲဃုာ်စီၤပၤဒီးအီၤစ့ၢ်ကီးလီၤ. ပမ့ၢ်သမၢအီၤဒီး ကသမၢစ့ၢ်ကီးပှၤလီၤ. ကစၢ်ယွၤဒ်တလဲၤသဒၣ်နၤနီတဘျီဘၣ်. အဝဲဒၣ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး, ယတလဲၤသဒၣ်သုဘၣ်, ယတဟးဖးဘၣ်ဒီးသုဘၣ်. ဘၣ်ဆၣ်တနံၤအံၤတၢ်အရ့ဒိၣ်ကတၢၢ် လၢတနံၤညါအံၤ ပှၤလၢအထုးဖးပှၤဒီးကစၢ်ယွၤ လၢအမ့ၢ်ဒၣ်ပတၢ်သူၣ်လီသးကွံသ့ၣ်တဖၣ်အံၤအိၣ်အဃိန့ၣ် တုၤနအိၣ်ယံၤဒီးကစၢ်ယွၤဒ်န့ၣ်, တနံၤအံၤကစၢ်ယွၤစ့ၢ်ကီး အဝဲကယံၤဒီးပှၤန့ၣ်လီၤ. အဃိန့ၣ် ပမ့ၢ်ဝံသးစူၤတၢ်ဒီး ပကကဲဃုာ်စီၤပၤဒီးအီၤစ့ၢ်ကီးလီၤ. အဃိတၢ်ဂ့ၢ်ခါယတဲထီဘိဒီး မၤလိက့ၤတၢ်လၢဖုသရၣ်ဒိၣ်ထူစီလီၤ. တဲဝဲဒၣ် သးအိၣ်မူလၢဟီၣ်ခိၣ်ဒ်မဲာ်ဖံးခိၣ် သးဆိအိၣ် သးအိၣ်နံၣ် 70 လံ, သးမါသံန့ၣ်အိၣ်ဝဲဒၣ်အနံၣ် 30 လံ. ဘၣ်ဆၣ်လံာ်စီဆှံတတီၤတဲဒၣ် တၢ်အိၣ်လၢယွၤအဂၢၢ်ပူၤ အနံၣ် 1000 န့ၣ် လီၤလီၤဒီး မူခိၣ်ဘီမုၢ်တသီလီၤ. တၢ်အိၣ်လၢဟီၣ်ခိၣ်ချၢနံၣ် 1000 န့ၣ်လီၤလီၤဒီးမူခိၣ်တသီလီၤ. ယအိၣ်မူဒံးဒၣ်လၢကစၢ်ယွၤအမဲာ်ညါအိၣ်ဒံးဒၣ် နၤယံာ်ဘါဖိမး ယကအုကစွါတချုးနၤထဲအံၤဒုး, တနံၤညါအံၤ ယကြၢးပာ်သူၣ်ပာ်သးက့ၤသး စီၤတနံၤအံၤတၢ်ဆီၣ်သနံးသ့ၣ်တဖၣ်အံၤ ကစှၤလီၤတစှၤလီၤဘၣ်. တၢ်လၢတၢ်ဆီၣ်သနံးတၢ်မၤကွၢ်သ့ၣ်တဖၣ်အံၤန့ၣ် နအိၣ်မူလၢဟီၣ်ခိၣ်တဘ့ၣ်အံၤန့ၣ် နဟးဆှဲးအီၤတသ့. တနံၤညါအံၤ နဟးဆှဲးအီၤစ့ၢ်ကီးတန့ၢ်. ဘၣ်မနုၤလဲၣ် ပမ့ၢ်ကွၢ်ဖဲပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤဆှၢအီၤ လၢမဲာ်ညါလဲၤတၢ်လၢမ့ၣ်အူထူၣ်, လၢမဆါခီလဲၤတၢ်လၢတၢ်အၢထူၣ်, ကစၢ်ယွၤဆှၢအီၤ, အဝဲသ့ၣ်မံသးဟးထီၣ်ဒီးမၤတဲဒၣ်လဲာ် ကစၢ်ယွၤဧၢ ပကလဲၤသကိး, ဆိုတော့ တၢ်အၢမံကၠီဒီးဘၣ်လဲၤလီၤ. တၢ်အၢမံအိၣ်ဒံးန့ၣ်ဒီးလဲၤနလဲၤတန့ၢ် ဘၣ်လဲၤဝဲဒၣ်ဒ်န့ၣ်ဘၣ်ဆၣ်, ဖဲအထံၣ်ဒီး မဲာ်ညါပီၣ်လဲၣ်အိၣ်တြီသးဖဲန့ၣ်န့ၣ် အဝဲသ့ၣ် စိတ်ဓာတ်ကျ ကစၢ်ယွၤဆှၢနၤနာ်က့, အဝဲဘၣ်မနုၤအဃိဆှၢနၤလၢပီၣ်လဲၣ်လဲၣ်န့ၣ် နဘၣ်သ့ၣ်ညါ. စီၤကွၢ်လံတဖၣ်ဒီးတၢ်ပျဲၢ် လဲၤတသ့, ကွၢ်လံတဖၣ်ဒီးလဲၤတသ့. ဒီးအဝဲသ့ၣ်ပာ်လီၤသးလၢတၢ်ပျဲၢ်, စီၤမိၤၡ့ဧၢ, မ့ၢ်ပတၢ်သွၣ်ခိၣ်တအိၣ်လၢအဲၤကူပတူးအပူၤအဃိဘၣ်မလဲၣ်. နသးကဟဲဒုးသံပှၤလၢပှၢ်မုၢ်ကနၢၤ, ဘၣ်ဆၣ်ဖဲကစၢ်ယွၤ စီၤမိၤၡ့, ကစၢ်ယွၤမၢအဟးထီၣ်အခါန့ၣ် စီၤမိၤၡ့န့ၣ်အညံဝဲ, သ့ၣ်ညါဝဲဒၣ် တနံၤအံၤဟီၣ်ခိၣ်ဘီမုၢ်နထိၣ်အီၤတန့ၢ်ဘၣ်, နဆှၢအီၤတန့ၢ်, ဘၣ်ဆၣ်မ့မ့ၢ်ကစၢ်ယွၤ နမ့ၢ်ဆှၢ နမ့ၢ်လဲၤ နမဲာ်မ့ၢ်လဲၤတၢ်ဒီးယၤ ယကလဲၤ, လဲၤတၢ်ဒီးကစၢ်ယွၤ, ကစၢ်ယွၤတဲယကလဲၤတၢ်ဒီးဘၣ်မလဲၣ်, ပီၣ်လဲၣ်တြီတၢ်ဖဲ ပှၤဂီၢ်မုၢ်သ့ၣ်တဖၣ်ဘၣ်မလဲၣ်, ကက့ၤဆူလီၢ်ခံလီၤ. ဖဲန့ၣ်ကစၢ်ယွၤဘၣ်ဆှၢလီၤတၢ်မလဲၣ်, ပှၤလၢအပျံၤတ့ၢ်ဝဲ, ပှၤလၢအကဲတ့ၢ်ဝဲအကုၢ် 430 နံၣ်, ဖၤရိၤသုးဖိသ့ၣ်တဖၣ် ဟဲက့ၤလူၤယီၤဒီး ဖၤရိၤတဟဲအကၠၢ်မဲာ်. အဃိန့ၣ် ယဆိကမိၣ်တနံၤညါအံၤပှၤနာ်က့ဂၤ, မ့ၢ်တၢ်သိၣ်ပှၤဒ်န့ၣ် မ့ၢ်ပကြၢးလီၤဒ်လီၤ. ဘၣ်မနုၤလဲၣ်ဆိ, ပတံၤသရၣ်က့ၤဖး ဟဲတဲဝဲမ့ၢ်န့ၣ် ဟဲတုၤလၢဆီတံၢ်သီ သရၣ်ဧၢ ပျၢ်ဝဲတၢ်ဘါယွၤကၠိဂီၤဖိတၢ်ဖိ, ပသ့ၣ်နီၣ်ပတၢ်ဘါယွၤကၠိ သးဘၣ်ပျၢ်တချုးနၤအီၤ, ပသ့ၣ်နီၣ် က့ၤတုၤဒ်လီၢ်လီၢ်လီၤ. အဃိန့ၣ် တနံၤညါအံၤတၢ်မနုၤလဲၣ်, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်ကီတၢ်ခဲကဘၣ်အိၣ်, တၢ်ကီတၢ်ခဲမ့ၢ်တအိၣ်န့ၣ် ပှၤတဘါထုကဖၣ်ဘၣ်. တၢ်ကီတၢ်ခဲအဆံးမ့ၢ်ပျံၤတလၢန့ၣ်ဘၣ်, ပှၤအိၣ်မူဒၣ်ကဖီကယုၢ်လီၤ. အအံၤအဃိ တမ့ၢ်လၢယအဲၣ်ဒိးတဲ ယဆၢဒ်ကဂဲၤဒ်တၢ်တဂ့ၤဘၣ်နီၤ. ပထံၣ်ဘၣ်ပှၤအံၣ်စရ့လးခိၣ်နၢ်ကိးဂၤ, ပှၤသ့ၣ်တဖၣ်သးကက့ၤဖဲန့ၣ် ဖၤရိၤဟဲ တလဲၤတသ့လၢၤ. ဖဲန့ၣ်စီၤမိၤၡ့ကွၢ်ထီၣ်တၢ်ဆူကစၢ်ယွၤအအိၣ်, ကစၢ်ယွၤဧၢ, ဘၣ်မၤဒ်လဲၣ်, စံးဘၣ်ယပှၤဂီၢ်မုၢ်လၢအကလဲၤတၢ်ဆူညါတက့ၢ်. တနံၤညါအံၤတမ့ၢ် ပကစၢ်ယွၤသံ, နကစၢ်ယွၤမ့ၢ်သံ နစံးညါဒ်မ့ၢ်မ့ၢ်န့ၣ်, နကစၢ်ယွၤမ့ၢ်တသံန့ၣ် ပဝဲသ့ၣ်တဖၣ်ဘၣ်မနုၤအဃိ တၢ်ကွၢ်ဆၢၣ်မဲာ်လၢတနံၤညါအံၤဘၣ်ကွၢ်ဆၢၣ်မဲာ်န့ၣ် ပကအုကစွါလဲၣ်. လံာ်စီဆှံတဲ သုတၢ်ကအုကစွါအံၤ ကစၢ်ယွၤနၢ်ဟူန့ၣ်လီၤ. သုပာ်ဒ့ၣ်ပာ်ကမၣ်ယွၤအံၤတုၤဝဲဒၣ်လၢကစၢ်ယွၤအအိၣ်အဃိန့ၣ်, ပထံၣ်ဘၣ်ဒၣ် ကစၢ်ယွၤလၢအတဲစီၤမိၤၡ့ မၢပှၤလဲၤဆူညါအံၤန့ၣ် အဝဲဆှၢနၤသ့အဃိမၢနၤလီၤ. ဒီးပထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်လဲၤဒီး မတၤထံၣ်လဲၣ်, ဒုၣ်ဒါသ့ၣ်တဖၣ်ထံၣ်လဲၤသ့ဧါ, တသ့ဘၣ်. လံတပၤကစၢ်ယွၤ ပှၤအံၣ်စရ့လးဖိသ့ၣ်တဖၣ်လဲၤတၢ်န့ၣ်ဒ်လဲၣ်, မုၢ်ဆါခီ, လံတပၤန့ၣ် မုၢ်နၤခီ, ဒီးကစၢ်ယွၤတြီဃာ်ဝဲဒၣ် ဒုၣ်ဒါသ့ၣ်တဖၣ်လၢမ့ၣ်အူထူၣ်သ့ၣ်တဖၣ်, ဒီးခီမ့ၣ်အူထူၣ်ဖျိလံဧါန့ၣ် တဲလံာ်စီဆှံတဲ ယွၤမၤဘုတံၢ်ဘုတၢ်အလံာ်ဖးသ့ၣ်တဖၣ်လီၤ. ဟးဝဲကအိၣ်တန့ၢ်, ဒုၣ်ဒါကိးဂၤန့ၣ် တနံၤအံၤကစၢ်ယွၤမ့ၢ်တၢ်ကွဲးဟဲမၤတံာ်တာ်ပှၤတသ့ဘၣ်. စီၤအဝဲသ့ၣ်လဲၤ တနံၤညါအံၤတၢ်လဲၤဒ်အံၤန့ၣ် ကစၢ်ယွၤန့ၣ် အိၣ်ဒီးတၢ်အၢၣ်လီၤတၢ်မဲာ် ကျဲလၢထိၣ်, တၢ်လၢလံာ်ကြီကြာ်န့ၣ် အဝဲယူၤလီၤတၢ်န့ၣ် ကွၢ်လီၤတၢ်ဖျါခဲလၢာ်, ထိၣ်ဒၣ်လဲာ်တထံၣ်ဒံးဘၣ်. ကျဲလၢခ့ယုၢ်သ့ၣ်တဖၣ် အဖိဒၣ်တၢ်ခ့ယုၢ်န့ၣ် တၢ်လၢပသ့ၣ်ညါပှၢ်စီၤပၤ, တယီၢ်ပူၤဒံးနီတဘျီဘၣ်, ကျဲအိၣ်ဝဲဒၣ်တဘိ, အန့ၣ်မ့ၢ်ဒၣ်ကစၢ်ယွၤအကျဲလီၤ. အဃိယ့ၣ်ၡူးစံးဝဲဒၣ် ယဲဒၣ်ယမ့ၢ်ကျဲ တနံၤအံၤပဝဲသ့ၣ်တဖၣ်ပအိၣ်လၢဟီၣ်ခိၣ်မ့ၢ်, ဘၣ်ဆၣ်ကျဲလၢပပိာ်အခံန့ၣ်မ့ၢ်ဒၣ်မ့ၢ် တၢ်မူအထူအယိာ် လၢပကအိၣ်ဘၣ်ဒီး ယွၤအဖိသ့ၣ်တဖၣ်အဃိန့ၣ် နလဲၤတၢ်တခါတခါဒီး ကျဲဘၣ်မုာ်ခဲလၢာ်, အခဲနကလဲၤသးသမူအထူအယိာ်ကျဲဒ်တနံၤအံၤကစၢ်ယွၤမ့ၢ်ဆှၢနၤ, ဒ်တနံၤအံၤအဝဲဟံးန့ၢ်မူဒါအဃိန့ၣ်, ပထံၣ်ဘၣ်ဝဲဒၣ်လၢတၢ်မနုၤလဲၣ်, ကစၢ်ယွၤလၢဒုးဆှၢဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်လဲၤဒ်အိၣ်ဒီးတၢ်ဘၣ်ယိၣ်ဘၣ်ဘီ တၢ်ပာ်ဒ့ၣ်ပာ်ကမၣ် တၢ်ကမၢကမၣ်လီၤ. ဘၣ်ဆၣ်လဲၤတုၤလၢဘၣ်ခီတပၤမး အီၤဒ်အံၤဟီဧါ, ဖဲဒုၣ်ဒါသ့ၣ်တဖၣ်ဟဲခီဒ်တၢ်မနုၤလဲၣ်, အဝဲသ့ၣ်ထံၣ်ခဲလၢာ်န့ၣ် က့ၤကးတံာ်သး တုၤမုၢ်မဆါနံၤဒံး ပှၤက့ၤထံၣ်ဝဲဒၣ် လၢပီၣ်လဲၣ်အဖီလာ်န့ၣ် လံာ်အဖးသ့ၣ်တဖၣ်အိၣ်ဒံး. တၢ်တခါအံၤတမ့ၢ်တၢ်မုာ်နၤဘၣ်, မ့ၢ်ဝဲဒၣ်တၢ်အနီၢ်ကီၢ် ဖဲပှၤအံၣ်စရ့လးဖိသ့ၣ်တဖၣ်ကွၢ်ဝဲဒၣ်ပီၣ်လဲၣ်တြီသးမး ဖဲန့ၣ်အဝဲသ့ၣ် စိတ်ချလီၤသးတၢ်မနုၤလဲၣ်, အိ ကစၢ်ယွၤတဒုးလဲၤပှၤလၢစီၤပၤသ့ၣ်တဖၣ်ဖီၣ်ဃာ်မဲာ်မုၢ်ခိၣ်အကျဲမးလဲၣ်. စီၤပၤကျဲစိၤဟဲက့ၤလူၤနၤဆ့ၣ်မ့ၢ်သ့, ကစၢ်ယွၤတဒုးလဲၤပှၤလၢကစၢၢ်မးလဲၣ်. မ့ၢ်လၢကစၢၢ်န့ၣ် ဒုၣ်ဒါသ့ၣ်တဖၣ်ပာ်ထီၣ်သးဟဲသ့, အက့ကစၢ်ယွၤဆှၢဝဲသ့ၣ်တဖၣ်လၢပီၣ်လဲၣ် ဒီးတုၤလၢပီၣ်လဲၣ်ကးတံာ်တာ်, တနံၤညါအံၤ ကစၢ်ယွၤမၤန့ၢ်ပှၤဆၣ်စံယိၤ လၢပီၣ်လဲၣ်မးလဲၣ် မတၤမးဟဲခီတသ့လၢၤဘၣ်. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်ဖိမိၢ်ခွါသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢဘၣ်ပာ်သူၣ်ပာ်သးက့ၤ လၢလံာ်စီဆှံပူၤတဲဒၣ်ဒ်လဲၣ်, ဝံသးစူၤတၢ်. ထံသရၣ်ပီလူးထူ ပမ့ၢ်သ့ၣ်နီၣ် အဝဲဆှၢတၢ်ဘါတခါမ့ၢ်မ့ၢ်လီၤ. အဃိန့ၣ် ယဲနာ်က့ယသ့ၣ်နီၣ်, ပဝဲနာ်က့ပနာ်လၢပကသ့ၣ်နီၣ်လီၤ. ဘၣ်ဆၣ်သုတသ့ၣ်နီၣ်ထံသရၣ်ပီလူးထူထဲတဂ့ၤ, သ့ၣ်နီၣ်လံာ်စီဆှံလၢအသိၣ်လိပှၤ မံကၤ ဆၢဒိၣ် 6 ဆၢဖိ 8 တဲဝဲဒၣ်ဒ်လဲၣ်. ဝံမံကၤ, လံာ်စီဆှံတဆၢအံၤန့ၣ် လိၣ်ဝဲဒၣ် ပှၤမံဂိၢ်ဆၢကတီၢ်ပဘၣ်ဟီအါအါဂ့ၤဒ်လဲၣ် နဘၣ်မံကၤအီၤ, မံဒီးကၤ, ဒီးနဘၣ်မံကၤအီၤ, ဆၢဒိၣ် 6 ဆၢဖိ 8 တဲဝဲဒၣ်ဒ်လဲၣ်. ယထံၣ်အီၤ, တၢ်လၢလံာ်စီဆှံလၢပတသ့ၣ်ဟီဝဲနာ်က့ ပအိးထီၣ်ဖုတဘၣ်ဘၣ်. ပမ့ၢ်ထံၣ်ဖးတဲလဲၣ်, ညီဧၢ, အမ့ၢ် တၢ်တီတၢ်လိၤ, ဒီးအဲၣ်ဒိးတၢ်သးကညီၤ, ဒီးလဲၤတၢ်ဒီးနကစၢ်လၢနသးစုန့ၣ်ဘၣ်ဒီး, မ့ၢ်အမၢနၤလၢမနုၤလဲၣ်. တနံၤညါအံၤကစၢ်သးလီတၢ်သၢခါလီၤ. နကအိၣ်မူလၢဟီၣ်ခိၣ်တဘ့ၣ်အမဲာ်ဖံးခိၣ် လၢနကအိၣ်ဒီးတၢ်တီတၢ်လိၤ, လၢနကအိၣ်ဒီးတၢ်သးကညီၤတၢ် မ့ၢ်ဘၣ်သ့ၣ်သ့ၣ်မုၢ်ဆါကၢၢ်, ယဲယကွၢ်ဒီးယမၤန့ၢ်တၢ်မၤလိတၢ်, ယတကဲစံၣ်ညီၣ်ကွီၢ်ယံာ်န့ၣ်မ့ၢ်လၢတၢ်ဂ့ၢ်တခါအံၤလီၤ. ဒီးယတပြၢတၢ် ခါမုၢ်ဆါကၢၢ်ဒ်မုၢ်ဃုဒ်ကၢၢ်ကၢၢ်, ကဝဲပာ်သ့ၣ်တဖၣ် ယဆိဘၣ်ပြၢတၢ်ဝံၤလံဟီ, ယအိၣ်ဒၣ် AC တဲဘၣ်တပြၢဘၣ်ဒီး ယဘၣ်က့ၤရူးအီၤဒီးလံာ်စီဆှံဒီး, တုၤနရူးလံာ်စီဆှံန့ၣ် နဖးန့ၣ် ကဲဂံၢ်ကဲဘါဘၣ်ဆၣ် တုၤပှၤကပြၢလီၤမတၤမၤတဆံန့ၣ် တၢ်ဂံၢ်တၢ်ဘါလၢ ကဘျ့ဒ်လဲၣ် ဘၣ် performance ဒ်လဲၣ်, တုၤလၢပြၢလီၤမ့ၢ်တမၤန့ၣ်ဘျီဘၣ်မလဲၣ်, ပှၤလၢအသးကဆှီတဖၣ်န့ၣ် တနုာ်လၢၤနီတဂၤ, ပြၢသးပြၢတၢ်အသးတကဆှီလၢၤ, အဝဲသ့ၣ်တဂ့ၤထဲသိးပှၤဘၣ်, ဘၣ်သ့ၣ်သ့ၣ်ခဲနံၣ် အဃိန့ၣ် တဘၣ်ပြၢလံာ်စီဆှံဒံး, နမ့ၢ်ပြၢန့ၣ်, အဃိန့ၣ် မၤကလၢပလဲၤမဲာ်ညါတဘျီ ပှၤသ့ၣ်တဖၣ်အံၤ လဲၤဒ်သိဖိအသးအသိးန့ၣ်, မ်ကဟဲက့ၤဒ်သိဖိအသးအသိးတက့ၢ်. တဘျီဘျီလဲၤဒ်သိဖိသးက့ၤဒ်မဲာ်သလဲၣ်လီၤ. အဃိဝဲပသ့တၢ်လၢတမၤန့ၢ်စုအဃိန့ၣ် တဘျီဘျီမ့ၢ်စံးစါ, မ့ၢ်တၢ်ပြၢလၢမ့ၢ်ဂ့ၤကစီဒီဧါ. နရူးလံာ်စီဆှံလၢအကဲထီၣ်တၢ်ဂံၢ်တၢ်ဘါတခါအံၤ ခီဖျိလၢတၢ်ပြၢဖိစုဖိတကလီၢ်ခံကလီၢ်အံၤအဃိန့ၣ်, တဘျီဘျီ တၢ်သးကဆှီသ့ၣ်တဖၣ် နရူးပှၤလၢအသးကဆှီန့ၣ် မၤမၤအသဲပၢၢ်ဖိတၢ်ဖိဒ်ကကနးနးနာ်က့, နရူးဝံၤနၤအသးထီၣ်အၢပှၤဂၤဒ် တနံၤညါအံၤအိၣ်ဒၣ် အလဂၤပြၢတဂ့ၤ, ယဲအံၤတအါဘ့ၣ်လဲၣ် အဃိဘၣ်မ့ၢ်တဲဝဲစံးညီၣ်ကွီၢ် ယတပြၢနီၣ် ယတကဲနီတဘျီ, ဘၣ်မနုၤလဲၣ် ပှၤကတဲာ်ကတီၤအသးဒီးလါ, န့ၣ်နကတဲာ်ကတီၤနီတမံၤနၤအဃုအတၢ်ကမၣ် မူကၠိမးမၤဘၣ်ဒံး, အဃိန့ၣ် ယတကဲစံၣ်ညီၣ်ကွီၢ်နီတဘျီ မ့ၢ်လၢတၢ်ဂ့ၢ်တခါန့ၣ်လီၤ. အဃိန့ၣ် အအံၤန့ၣ် တနံၤညါအံၤအိၣ်ဒံးလၢဟီၣ်ခိၣ်လီၤဒီး န complain တဲသ့ တုၤလၢမူခိၣ်နအိၣ်မူ ကစၢ်ယွၤကစံၣ်ညီၣ်နၤလၢအခိၣ်ဒၣ်, တနံၤညါအံၤဆိကမိၣ်ကွၢ်, နလဲၤမၤ performance ဖိဒ်သိးအံၤန့ၣ် န့ၣ်ကစီဒီဧါ, မ့ၢ်တၢ်တခါလၢဘၣ်ပာ်သူၣ်ပာ်သးက့ၤန့ၣ်လီၤ. အဃိန့ၣ် လဲၤတၢ်ဒီးယွၤနကစၢ်လၢတၢ်သးစူၤ, အါတက့ၢ်ပဝဲသ့ၣ်တဖၣ်က့ၤပသးတစူၤ, လီၤဆီဒၣ်တၢ်ပှၤလၢ pressure မ့ၢ်အါန့ၣ် တၢ်တခါန့ၣ် ခိၣ်သးဃံဆါကနးကနးလီၤ. အဃိယကွၢ်ပဖိလံၤတနီၤနီၤတဲသးခိၣ်သးဃံဆါကနးကနး, မ့ၢ် pressure အါတလၢ ခံခါတခါအဝဲသးတစူၤ မ့တမ့ၢ် တၢ်သ့ၣ်တဖၣ်အံၤ တနံၤညါအံၤ ပကပာ်သူၣ်ပာ်သးက့ၤအီၤ, ကစၢ်ယွၤသးလီဒၣ်လၢနကလဲၤတၢ်ဒီးအီၤလၢတၢ်သးစူၤန့ၣ်လီၤ. အဃိန့ၣ် စီၤၡမူၤအ့လး, စီၤၡလိၤမိၣ် အဝဲမၤန့ၢ်တၢ်ကူၣ်သ့န့ၣ် တဃ့လၢမတၤမၤအိၣ် အဝဲဃ့တၢ်လၢကစၢ်ယွၤအလိၤလိၤ, ကစၢ်ယွၤဧၢ, နခ့နပှၤ, ဒီးနပှၤဂီၢ်မုၢ်သ့ၣ်တဖၣ်အံၤ ဒ်သိးယကပဲာ်ဖးနီၤဖးတၢ်အံၤတၢ်ဟ့ၣ်လီၤတၢ်ကူၣ်သ့, တနံၤအံၤကစၢ်သးလီဒၣ် တၢ်ယဲၢ်, အဃိန့ၣ် တၢ်ယဲၢ်, ပဝဲသ့ၣ်တဖၣ်ဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါအံၤန့ၣ်လီၤ. အဃိန့ၣ် ပကဖးသကိးလံာ်စီဆှံတဆၢ မၤတၢ်အဆၢဖးဒိၣ် 17 အဆၢဖိ 11 အခါဒ်ပမၤလိဒီး စးလီၤဒီးတနံၤအံၤပမၤလိဝံၤဒီးဘၣ်မၤလိန့ၣ် မ့ၢ်ဒၣ်ခရံာ်အတၢ်အိၣ်ဖှိၣ်လၢ ပကထံၣ်ဘၣ်လၢတၢ်မၢဖိအစိၤန့ၣ် တၢ်အိၣ်ဖှိၣ်တဖု လၢအဝဲသ့ၣ်တဖၣ် တမ့ၢ်ပှၤသ့ၣ်တဖၣ်လၢအိၣ်မူကဖီကယူၤ တသ့ၣ်ညါတၢ်နီတမံၤတမ့ၢ်ဘၣ်, တမ့ၢ်စ့ၢ်ကီးပှၤဒ်သရၣ်သမါသ့ၣ်တဖၣ်တဲအီၤဘၣ်. တနံၤညါအံၤ အဝဲသ့ၣ်အတၢ်အိၣ်မူန့ၣ် မ့ၢ်တၢ်အိၣ်မူတခါလၢဘၣ်မၤလိ မၤတၢ် 17 အဆၢဖိ 11 ပမၤလိဒီးစးလီၤ ယဆိကမိၣ်ကိးအဘျီတစှၤလၢၤဘၣ် ဒီးမတၤဟဲဟဲလံာ်စီဆှံဆၢဂ့ၤ ပထံၣ်ဘၣ်လီၤ ဒီးလီၤထံၣ်စဲဃဲးန့ၣ်လီၤ. တဲဒ်လဲၣ်, ဒီးပှၤတဖၣ်န့ၣ် အသးဂ့ၤန့ၢ်ပှၤသ့းစၤလနံဖိတက့ၢ်လီၤ. ဒီးတူၢ်လိာ်တၢ်အကလုၢ်ကထါ လၢအသူၣ်ဆူၣ်အသးဆူၣ်, ဒီးတၢ်န့ၣ်တဖၣ်မ့ၢ်တၢ်ဒ်န့ၣ် တမ့ၢ်တၢ်ဒ်န့ၣ်လဲၣ်န့ၣ် ဃုကွၢ်တၢ်ကွဲးအသး ထံထံဆးဆးသ့သ့တနံၤလီၤ. တနံၤအံၤဒ်သိးပသုတကမၣ် အခဲအံၤပှၤကိးယၤ phone ခနၣ်ခနၣ်အိၣ်တဂၤ အဝဲဒ်မဲာ်ညါဒ်လဲၤကမၤ question တဲယအိၣ်လၢ question အပူၤခါအံၤ တသဘျ့ဘၣ်ဒီးမ့ၢ်မီၢ်န့ၣ်, ဘၣ်ဆၣ်က့ယဲက့ၤတုၤလၢတၢ်ဘူၣ်တၢ်ဘါက့ၤဒ်သဘျ့လီၤ. ကစၢ်ယွၤန့ၣ်ပျၢ်ပှၤကိးဂၤဒဲးအတၢ်ကမၣ်လီၤ. မတၤမးတလၢပှဲၤဘၣ်, တနံၤအံၤတုၤနစူၢ်က့ၤနာ်က့ၤကစၢ်ခရံာ်ဘျီန့ၣ် နအိၣ်မူသဘျ့လီၤ. ယတဲမ့ၢ်မီၢ်ဧိၤ ဘၣ်ဆၣ်တနံၤအံၤကစၢ်ခရံာ်အံၤန့ၣ်တဲဝဲဒၣ်တၢ်မနုၤလဲၣ်, ပိာ်မုၣ်တဂၤန့ၣ်က့ၤဒီးမၤလၢတၢ်ဒဲးဘးတဂ့ၤ, အဃိန့ၣ်နအိၣ်မူသဘျ့ဒ်သ့မီၢ်ဧိၤ. ဘၣ်ဆၣ်တနံၤအံၤ စီၤပီလူးထိၣ်သတြီၤတၢ်ဃ့ၢ်န့ၣ် ကဘၣ်ဃ့ၢ်အဂ့ၤကတၢၢ်ဒ် နမါန့ၣ်ယွၤ, နမါန့ၣ်ကစၢ်ခရံာ်, ကစၢ်ခရံာ်မၤန့ၢ်ဘၣ်တၢ်ခဲလၢာ်လံ. အဃိန့ၣ် စံးကၠဲးပအိၣ်မူလီၤ. တလိၣ်လၢၤဘၣ်, တၢ်တအိၣ်လၢခွံဆၢပူၤ တၢ်တြီတၢ်ခဲတအိၣ်နီတခါလၢၤဘၣ်. အဝဲက့ၤကိးယၤ phone ခနၣ်ခနၣ်လီၤ, ယတကနၣ်လၢၤတၢ်တဂၤ, ယတၢ်ကတိၤတၢ်ဒီးဘျီဘျီ ယ 3 နၣ်ရံၣ် 4 နၣ်ရံၣ်ဘျီ တၢ်ကၢၣ်ထီၣ်ယသး, ဒီးနတဲဒၣ်တၢ်မၤတခီမ့ၢ်မးတတူၢ်လိာ်ဝဲန့ၣ်, ဆိဒီးယတဲဘူးတၢ်တဘျီ, ဒီးယတိၢ်သးကနး မ့မ့ၢ်အပှၤ phone ဒ်ယမၤတၢ်ကနး, ယတကဒိလၢၤ, မၤလဲၣ်ပစးတၢ်ဆၢကတီၢ်, တနံၤညါအံၤပဝဲသ့ၣ်တဖၣ်မ့ၢ် လၢယွၤအဘျုးအဃိန့ၣ် ပမ့ၢ်ပှၤလၢအဒိးန့ၢ်တၢ်ဘျုး တၢ်ဘျုးမးလၢမတၤမၤအံၤတသ့, ဘၣ်ဆၣ်တၢ်အိၣ်မူလၢဟီၣ်ခိၣ်တဘ့ၣ်အံၤန့ၣ် ပကဘၣ်အိၣ်မူအဂ့ၤကတၢၢ်စ့ၢ်ကီး ဒ်ပှၤဃ့ၢ်သတြီၤတၢ်လၢခိၣ်သလုးအိၣ်ဒ်. အဃိန့ၣ် ဘၣ်ပာ်သူၣ်ပာ်သးဝဲဒၣ်ဖဲတဲဒၣ်မလဲၣ်, ဖဲတဲဒၣ်တဲ, အဝဲသ့ၣ်တဖၣ်န့ၣ် ကစၢ်အကလုၢ်ကထါလၢနၢ်ဟူဝဲန့ၣ် တမ့ၢ်နၢ်ဟူဝံၤနံၤဒီးက့ၤစၢ်, တၢ်ကွဲးအသးသ့ၣ်တဖၣ် ဃုကွၢ်ထံဝဲလီၤတံၢ်လီၤဆဲး, ဒီးအဝဲသ့ၣ်တဖၣ် မၤလိကစၢ်ကလုၢ်ကထါသ့သ့နံၤန့ၣ်လီၤ. အဃိလၢပစံးတခါန့ၣ် ပနၢ်ဟူတၢ်ကွဲးတခါလၢပဖးဘၣ်အီၤစ့ၢ်ကီး, တၢ်အိၣ်ဖှိၣ်သရၣ်တဂၤန့ၣ် အဝဲအဲၣ်ဒိးသ့ၣ်ညါဒၣ်အပျဲၢ်သ့ၣ်တဖၣ်မ့ၢ်ဖးကွၢ်လံာ်စီဆှံထဲလဲၣ်, တဲဝဲဒၣ် ခဲကတနွံန့ၣ် သုဝဲတၢ်အိၣ်ဖှိၣ်ဖိသ့ၣ်တဖၣ် ယက့ၤလီၤသုအိမ်စာတခါ, ဖးန့ၢ်အလံာ်မၢ်ကူး အဆၢဖးဒိၣ် 16 အဆၢဖိ 26, ဒီးတၢ်အိၣ်ဖှိၣ်သရၣ်အကလုၢ် ပှၤကိးဂၤဒဲးကနၣ်လီၤ. ညါခံတနွံမုၢ်ဆါခီတၢ်ဘၣ် သရၣ်တဲဒၣ်ကဲ မဟါကတနွံယ့ၤလီၤအိမ်စာ, ပှၤလၢအက့ၤဖးဝဲဒၣ် မၢ်ကူး အဆၢဖးဒိၣ် 16 အဆၢဖိ 26 ထးထီၣ်စု မတၤမးတထးထီၣ်အိၣ်, နမ့ၢ်ကွၢ်န့ၣ် မၤသးဒ်သိးတၢ်အိၣ်ဖှိၣ်ဖိတလးတက့ၢ် ဖးလံာ်စီဆှံလိၤလိၤ, ဘၣ်ဆၣ်ဖဲန့ၣ် တၢ်အိၣ်ဖှိၣ်သးပှၢ်တဂၤန့ၣ် တဂၤခံဂၤလၢအိၣ်လၢလီၢ်ခံန့ၣ် အါနၢ်ပၢ်နၢ်သရၣ်သ့ အဘျီထးထီၣ်ဝဲစု အဘျီသရၣ်တဲကဲ ပကကွၢ်သကိး ဘျီအိးထီၣ်လံာ်မၢ်ကူး, လံာ်မၢ်ကူးဒၣ် ကတၢၢ်တၢ် 16 အဆၢဖိ 20, 26 မးဒိၣ်, စီၤပှၤလၢအထးထီၣ်စုခံဂၤဒ်သ့ၣ်ညါလံ ပှၤခံဂၤတက့ၤဖးလံာ်စီဆှံဒီး လၢကိးတလၢ်, အဃိန့ၣ်တနံၤအံၤ မ့ၢ်တၢ်တခါလၢပဘၣ်ဆိကမိၣ်က့ၤ လံာ်စီဆှံန့ၣ် ပှၤမ့ၢ်တ့မး အပူၤကွံာ်စှၤလါလီၤ, ပှၤဟဲကွဲဘါယၤ ဒီးဆါဆါပျၢ်ပျၢ်, ပှၤတဂၤန့ၣ်တကွဲဘါဘူးယၤနၢ်စိၤ, အဝဲဒၣ်ကွဲဒၣ်တဲဒၣ်ယဘၣ်ကွဲမတၤမတၤ, တဲမုၢ်ဂၤဧၢ နကွဲဘါယွၤတခါအံၤန့ၣ် မ့ၢ်တၢ်ဂ့ၢ်မနုၤလဲၣ်, အိ တဲဒၣ်သရၣ်လၢကူစါသရၣ်န့ၣ် တဲဒၣ်တဘၣ်နဘၣ်လဲၤကိးနတၢ်အိၣ်ဖှိၣ်သရၣ်, တၢ်ခါတမ့ၢ်အီၤသရၣ်မၢနၤအဃိန့ၣ်ကိးယၤအီၤ တၢ်ခါဒ် တမ့ၢ်ဒံးဘၣ်. အဃိန့ၣ် ပကဘၣ်ပာ်သူၣ်ပာ်သး, သုတမ့ၢ်လၢပှၤမၢပှၤ, ဒီးသုတမ့ၢ်လၢသရၣ်မတၤလၢအနဲၣ်ပှၤဒ်န့ၣ်အဃိတဂ့ၤ. လၢကစၢ်အကလုၢ်ကထါအနဲၣ်ပှၤအဃိန့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်ဆၢထၢၣ်က့ၤအီၤန့ၣ်တက့ၢ်. မၢ်ကူး, လံာ်မၤတၢ် 2:42, ကွၢ်လဲၣ်, လံာ်မၤတၢ်အဆၢဖးဒိၣ် 2 အဆၢဖိ 42 အီၤ, သိၣ်လိကဒီးပဝဲသ့ၣ်တဖၣ်ဒ်လဲၣ်. ကွၢ်သကိး, လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ် အဝဲသ့ၣ်မၤသကိးတၢ် ကွၢ်သကိးတၢ်. လံာ်မၤတၢ်အဆၢဖးဒိၣ် 2 အဆၢဖိ 42 တဲဝဲဒၣ်ဒ်လဲၣ်, ပကဖးသကိးတဲလဲၣ်. ဒီးအဝဲသ့ၣ်တဖၣ်န့ၣ် အိၣ်ဝဲတဘိယူၢ်ဃီ လၢပှၤတၢ်မၢဖိအတၢ်သိၣ်တၢ်သီအပူၤ, ဒီးလၢတၢ်ရ့လိာ်, ဒီးတၢ်ဆိၣ်ဘျဲကိာ်, ဒီးတၢ်ဘါထုကဖၣ်အပူၤလီၤ. ဖဲန့ၣ်ပကထံၣ်ဘၣ်အိၣ်တဘျုးခါညါနီၤ, တၢ်ဘါထုကဖၣ်, တၢ်သိၣ်တၢ်သီ, တၢ်ရ့လိာ်မုာ်လိာ်, ဒီးတကးဒံးဘၣ် တၢ်ဆိၣ်ဘျဲကိာ် အခီပညီန့ၣ်တၢ်မနုၤလဲၣ်, အီၣ်ဒ်သိးသိးလၢတၢ်ရ့လိာ်မုာ်လိာ်မၤသကိးတၢ်, ယဆိကမိၣ်တၢ်မူထီၣ်ဂဲၤထီၣ်အဃိ ယွၤအသးစီဆှံဟဲလီၤန့ၣ် တၢ်အဝဲကျါဃုဖိးထံန့ၣ် အဃိလံာ်စီဆှံတဲထဲခံဂၤသၢဂၤ မ့ၢ်ပာ်ဖှိၣ်အသး လၢယမံၤယကအိၣ်, ဒီးတကးဒံးဘၣ် သုကလဲၤလၢတၢ်လုၢ်လီၢ်န့ၣ် သုမ့ၢ်သ့ၣ်နီၣ်ထီၣ်က့ၤ ယပျၢ်ဝဲတၢ်ကဘၣ်တန့ၣ် တဘၣ်လဲၤဟဲက့ၤဟဲက့ၤ, မၤဘၣ်လိာ်က့ၤသုဒီပုၢ်ဝဲၢ် ပှၤလၢသုထံၣ်အီၤမး သုအဲၣ်အီၤမ့ၢ်တသ့န့ၣ် သုစံးလၢသုအဲၣ်ယၤန့ၣ် မ့ၢ်သုလီၢ်တၢ်လီၤ. အဃိတနံၤညါအံၤ ပမ့ၢ်ပှၤလီၢ်တၢ်ဖိ လၢကစၢ်ယွၤအမဲာ်ညါဒီး ပကဘၣ်ပာ်သူၣ်ပာ်သးအဃိ မ့ၢ်ဘါထုကဖၣ်တဘျီတဘျီဒ် တၢ်မံမၤတအိၣ်ဘၣ်, နာ်က့ဘၣ်ဃ့လီၤဘၣ်မလဲၣ်, ပ conscious တၢ်တခါအံၤမ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. အဃိန့ၣ် တနံၤအံၤ ပကကွၢ်သကိးလံာ်စီဆှံသီတဆၢ, 1 ပ့းတရူး 5 အဆၢဖိ 8 အခါဒ်ဖးဘၣ်, 1 ပ့းတရူး 5 အဆၢဖိ 8 တဲဝဲဒၣ်ဒ်လဲၣ်. အလၢလံာ်စီဆှံတဆၢဖိ တဆၢဖိလၢပကတိၢ်န့ၢ်အီၤ တဲဒ်လဲၣ်, ကိးသုသးတက့ၢ်. တဲဝဲဒ်လဲၣ်, ကိးသုသးတက့ၢ်. ပှၤမံနၢ်ဟူကဘီယူၤဟဲဒီး ကိးတန့ၢ်လၢၤဘၣ်. တၢ်ပှ့ၤထီၣ်ဒီး ကိးတန့ၢ်လၢၤဘၣ်. မံနၢ်ဟူတၢ်ဒုးကဲထီၣ်ပှၤသံဒီး ကိးတန့ၢ်လၢၤဘၣ်. တနံၤညါအံၤ ကိးသုသးတက့ၢ်. လံာ်စီဆှံအိၣ်ဒၣ်ယဲၢ်ဖျၢၣ်လီၤ. ကိးသုသးတက့ၢ် အိၣ်ဒၣ်ယဲၢ်ဖျၢၣ်လီၤ. တၢ်မၤလိာ်အထံး 11 တၢ, ကိးသုသးတက့ၢ် ယဲၢ်ဖျၢၣ်အံၤ တၢ်မၤမလဲၣ်. တနံၤညါအံၤ ဖးကိးလၢပကကိးပသး, ခံခါတခါ ဆိးသီတက့ၢ်. ဒီးဆၢတဲဒၣ်ဒ်လဲၣ်, ဒ်အံၤ, ဒ်ခ့ယုၢ်ကညီရူၤရူၤအသိးန့ၣ်, သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃု ပှၤလၢအကယုၢ်လီၤဝဲလီၤ. သရၣ်ၡ့သးတဟဲယံာ်, သရၣ်ၡ့သးဟဲဟ့ၣ်ပူၤဘၣ်ပၢၢ်ဆၢ ဘျီယတသးပ့ၤနီၣ်နီၤလီၤ. တဲသုကွၢ်ပူၤ Discovery ယကွၢ်မီၢ်န့ၣ် နက့တပာ်သးနီတဖျၢၣ်. အဃိတဘျီဘျီန့ၣ် ပလိၣ်ဝဲဒၣ်နီၢ်သးခိၣ်နၢ်သ့ၣ်တဖၣ် လၢကဘၣ်ဟဲဒီးဒုးနၢ်ပၢၢ်ပှၤ တၢ်လၢခ့ယုၢ်န့ၣ် အဝဲဒၣ်မ့ၢ်လူၤဃုဝဲဒၣ်, မ့ၢ်လူၤဝဲဒၣ် အခီပညီဆၣ်ဖိကီၢ်ဖိန့ၣ် တကွၢ်ဒၣ်လၢအဃ့ၢ်အိၣ်လၢ်ဘၣ်. ကွၢ်ဒၣ်ဖဲလဲၣ်တဒုအိၣ်တ့ၢ်လဲၣ်, ဖဲလဲၣ်တဒုဃ့ၢ်လၢတၢ်ကပၤလဲၣ်, အဝဲကွၢ်ဝဲဒၣ်, ဒီးအဝဲဒၣ်တၢ်မနုၤလဲၣ်, မၤဘူၣ်သးဒီး စှီၤဝဲညီကဒၣ်လီၤ. အဃိန့ၣ် ပဝဲသ့ၣ်တဖၣ် ပသုတလီၤပှီၢ်, ပသုတအိၣ်တ့ၢ်, ပသုတမ့ၢ်ပှၤလၢအမၤတဘိၣ်တလိၣ်တဒဲ ပဒဲတဒုတဂ့ၤ. အဂ့ၢ်ဒ်လဲၣ်, တနံၤအံၤခရံာ်တၢ်အိၣ်ဖှိၣ်သ့ၣ်တဖၣ်အါထီၣ်မ့ၢ်မီၢ်န့ၣ် ဘၣ်ဆၣ်အိၣ်ဒၣ်တဘိၣ်တလိၣ် ပဒဲတဒုဒုတဂ့ၤဘၣ်ပှၤ. တၢ်လၢခရံာ်တၢ်အိၣ်ဖှိၣ်န့ၣ်မ့ၢ်ဒၣ် ပှၤကိးဂၤဒဲးကဘၣ်မၤသကိးတၢ်အလီၢ်, ပှၤကိးဂၤဒဲးကဘၣ်တဲသကိးကစၢ်ယွၤကလုၢ်ကထါ ဒ်သိးမုၢ်ဂၤလံာ်မၤတၢ်အဆၢဖးဒိၣ် 2, ရ့လိာ်သးအီၣ်သကိး သိၣ်သကိး ဒီးမၤသကိးတၢ်အလီၢ် အန့ၣ်မးခရံာ်တၢ်အိၣ်ဖှိၣ်, အအံၤမ့ၢ်တၢ်တခါလၢဘၣ်ပာ်သူၣ်ပာ်သး, တနံၤညါအံၤခ့ယုၢ်အီၤန့ၣ်ဘၣ်မလဲၣ်, ကညီရူၤရူၤလၢတၢ်မလဲၣ်, အဝဲဒၣ်ကယူၢ်လီၤဝဲဒၣ်ပှၤလီၤ. အံၤဒီးဒံးဝဲလၢ လၢအဝဲအဂီၢ်န့ၣ် ပဝဲသ့ၣ်တဖၣ်ဘၣ်မလဲၣ်, အိၣ်ဒၣ်တလိၣ်စးယၤ, ဘၣ်ပဆိကမိၣ်သးလၢအဟုတ်, အဝဲဒၣ်တမံဘၣ်, အဃိတနံၤအံၤန့ၣ်တမံ ပ့ၤသူၣ်ပ့ၤသးတဖျ့လၢၤဘၣ်. ပဘၣ်ပာ်သူၣ်ပာ်သးဝဲဒၣ် လၢတၢ်အိၣ်သးသ့ၣ်တဖၣ်အံၤအဖီခိၣ်လီၤ. အဃိန့ၣ် ပထံၣ်ဘၣ်တၢ်မနုၤလဲၣ်, နဲနဆိကမိၣ်လၢနဒုၣ်နဒါတအိၣ်ဘၣ်လီၤ. ဘၣ်ဆၣ်လံာ်စီဆှံပတဲ သုဒုၣ်သုဒါမုၣ်ကီၤလံၢ်, အအံၤသုဘၣ်ပာ်လၢသုဒုၣ်သုဒါ တဘၣ်လဲၤမၤမ့ၢ်သးယၤဒီးအီၤတဂ့ၤ. ကစၢ်ခရံာ်ဒၣ်လဲာ် မုၣ်ကီၤလံၢ်ဟဲ ရ့လိာ်သးဒီးအီၤ ဟဲကတိၤတၢ်ဒီးန့ၣ် ဝဲဒၣ် ဟးထီၣ်ကွံာ် ဟးထီၣ်ကွံာ်, ကစၢ်ခရံာ်တဟံးန့ၢ်တၢ်ဆၢကတီၢ်အါအါ လၢမုၣ်ကီၤလံၢ်အဂီၢ်ဘၣ်. အဃိန့ၣ် တနံၤအံၤပကပာ်သူၣ်ပာ်သးက့ၤ လၢလံာ်စီဆှံတဆၢအသိးပှၤ လၢပကမ့ၢ်ဖိသ့ၣ်တဖၣ်လၢ ကိးသး လၢတၢ်အိၣ်သးအခံ ပကကိးသကိးပသး ခံခါတခါမုၢ်လၢ် ဆိးသီ လၢပကစၢ်တၢ်ဟဲက့ၤန့ၣ်လီၤ. အဃိန့ၣ် ပကပာ်သူၣ်ပာ်သး ကဲပကွၢ်ဖဲလံာ်တၢ်လီၣ်ဖျါအဆၢဖးဒိၣ် 3 အဆၢဖိ 11 န့ၣ် တဲဒၣ်ဒ်လဲၣ်. အတခါန့ၣ်က့ ပမၤလိထီဘိထီဘိလီၤ. တဲဒၣ်ဒ်လဲၣ်. ယဟဲချ့ချ့လီၤ. ဒ်သိးပှၤသုတဟံးန့ၢ် နခိၣ်သလုး, တတဲဝဲဒၣ်ပခိၣ်သလုးဘၣ်နီၤ, နခိၣ်သလုးတဂ့ၤဒီး ဟံးဃာ်တၢ်အိၣ်ဒီးနၤ. တနံၤအံၤတၢ်မနုၤအိၣ်ဒီးပှၤလဲၣ်. တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဟ့ၣ်တ့ၢ်ပှၤ, ကစၢ်ယွၤဟ့ၣ်တ့ၢ်ပှၤ လၢပမ့ၢ်ဝဲဒၣ် အတၢ်န့ၢ်သါ လၢဒုးဘၣ်ထွဲပှၤဒီးသးတၢ်အုၣ်ကီၤ, လၢပမ့ၢ်ပှၤသ့ၣ်တဖၣ်လၢအထူၣ်ဖျဲးထီၣ် လၢကစၢ်တၢ်ညိကွံာ်အသးလၢပဂီၢ်လီၤ. တနံၤအံၤပတၢ်ဘၣ်ထွဲဒီးကစၢ်ယွၤအံၤန့ၣ်, တနံၤညါအံၤ ပအိၣ်မူအဂ့ၤကတၢၢ်ခဲအံၤန့ၣ် မ့ၢ်ဝဲဒၣ်လၢခိၣ်သလုးသ့ၣ်တဖၣ် လၢကစၢ်ကတဲာ်ကတီၤသ့ၣ်တဖၣ်အဂ့ၢ်, ပကက့ၤဒီးဒိးန့ၢ်အီၤအဂီၢ်လီၤ. ဆၢကတီၢ်ဘူးဒီးဖးဒိၣ်လံ. ဘၣ်ဆၣ်ပာ်သူၣ်ပာ်သး, ပမ့ၢ်ကွၢ်လၢကလံးဝါလံာ်စီဆှံန့ၣ်တဲဒၣ်မနုၤလဲၣ်, keep ပၢၤဃာ်အီၤ, save အခီပညီန့ၣ် ကဘၣ်မ့ၢ်ဒၣ်လၢတၢ်ဂၢၢ်တၢ်ကျၢၤ လၢဟးဂီၤက့ၤ သတူၢ်ကလာ်ဒ်တမျၢ်ဟဲဒိကွံာ်တသ့, ဒ်သိးတၢ်ဟဲဂုာ်န့ၢ်သုတသ့အဂီၢ်န့ၣ်, တနံၤညါအံၤဟံးဃာ်တၢ်အိၣ်ဒီးနၤ, တနံၤညါအံၤ ပဝဲသ့ၣ်တဖၣ် ပထံၣ်ဘၣ်လၢမုၢ်မဆါနံၤ ပှၤဂုာ်ကျဲးစၢးဆါဝံၤဒၣ် မိၢ်ပၢ်ဖံဖုတၢ်န့ၢ်သါလီၤ. တနံၤအံၤပကပာ်သူၣ်ပာ်သး လၢတၢ်န့ၢ်သါလၢကစၢ်ယွၤဟ့ၣ်ပှၤ လၢအမ့ၢ်ဒၣ်တၢ်အုၣ်က့ၤခီၣ်က့ၤဒီးပမ့ၢ်အဖိဒ်န့ၣ် ဟံးဃာ်ပၢၤဃာ်အီၤ တုၤလၢပခိၣ်သလုးတခါအံၤ ပကဒိးန့ၢ်အီၤန့ၣ်တက့ၢ်. အဂ့ၢ်ဒ်လဲၣ် မ့ၢ်ဒၣ်ကစၢ်အကလုၢ်ကထါ လၢအမၤလိာ်ပှၤန့ၣ်လီၤ. ကဲ, ကွၢ်လံာ်စီဆှံသီတီၤ, ဖံလံးပံးအဆၢဒိၣ် 3 အဆၢဖိ 9, ဖံလံးပံးအဆၢဒိၣ် 3 အဆၢဖိ 9 တုၤလၢ 13 န့ၣ်တဲလဲၣ်, ဖံလံးပံး အဆၢဒိၣ် 3 အဆၢဖိ 9 တုၤလၢ 13 န့ၣ်တဲလဲၣ်, ဖးသကိး. ဖံလံးပံး 3:9 တုၤလၢ 13. ဒီးတၢ်ကထံၣ်န့ၢ်ယၤလၢအပူၤလၢယတအိၣ်ဘၣ်ဒီး ယတၢ်တီတၢ်လိၤဘၣ်ဃးဒီးတၢ်သိၣ်တၢ်သီဘၣ်. မ့ၢ်ယအိၣ်ဒီးတၢ်တီတၢ်လိၤဘၣ်ဃးဒီးတၢ်နာ်ခရံာ်, ယွၤအတၢ်တီတၢ်လိၤဘၣ်ဃးဒီးတၢ်နာ်. ခံခါတခါတဲလဲၣ်, ယကသ့ၣ်ညါဒီးအီၤအတၢ်ဂဲၤဆၢထၢၣ်က့ၤန့ၣ် အစိကမီၤ, ဒ်သိးယဘၣ်တၢ်လီၤဂာ်လၢအတၢ်သံတသးဒီး ယကသ့ၣ်ညါတၢ်ရ့လိာ်ဒီးအတၢ်နးတၢ်ဖှီၣ်, တၢ်ရ့လိာ်ဒီးအတၢ်နးတၢ်ဖှီၣ်. ကစၢ်ခရံာ်လၢနဂီၢ် အဝဲဒၣ်တူၢ်တၢ်, တနံၤအံၤအဝဲပတူၢ်တၢ်မနုၤမးတက့ၢ် လၢကစၢ်ယွၤအဂီၢ်. 11 န့ၣ်တဲဒ်လဲၣ်, ဒ်သိးမ့ၢ်သ့ဒီး ယကတုၤလၢတၢ်ဂဲၤဆၢထၢၣ်က့ၤလၢတၢ်သံလီၤ. ယန့ၢ်ဘၣ်လံန့ၣ်မ့ၢ်ဂ့ၤ, ဒီးယလၢထီၣ်ပှဲၤထီၣ်လံန့ၣ်မ့ၢ်ဂ့ၤ, တမ့ၢ်ဘၣ်. မ့ၢ်ယလူၤတၢ်ဒ်သိးယကမၤန့ၢ်တၢ်တမံၤ လၢခရံာ်မၤန့ၢ်ယၤလၢအဃိတမံၤန့ၣ်လီၤ. 13 န့ၣ်တဲလဲၣ်, ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢယမၤန့ၢ်လံတၢ်လံန့ၣ်တမ့ၢ်ဘၣ်. မ့မ့ၢ်တၢ်တမံၤဧိၤန့ၣ် ယမၤ, ဒီးယပာ်သးပ့ၤနီၣ်ယသးလၢတၢ်အိၣ်လၢယလီၢ်ခံ, ဒီးယယူာ်ဃီၤယသးဆူတၢ်အိၣ်လၢယမဲာ်ညါ, ဒီးဃ့ၢ်သဘျိးဆူတၢ်ပနီၣ်အိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီး ယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. ပမ့ၢ်ကွၢ်ဝဲဒၣ် 12 ဖဲ 11 ဖဲန့ၣ်တၢ်မနုၤလဲၣ်, ဒ်သိးမ့ၢ်သ့ဒီးယကတုၤလၢတၢ်ဂဲၤဆၢထၢၣ်က့ၤလၢတၢ်သံလီၤ. ယန့ၢ်ဘၣ်လံမ့ၢ်ဂ့ၤ, ယလၢထီၣ်ပှဲၤထီၣ်တမ့ၢ်ဘၣ်. မ့ၢ်ယလူၤတၢ်ဒ်သိးယကမၤန့ၢ်တၢ်တမံၤလၢခရံာ်မၤန့ၢ်ယၤလၢအဃိတမံၤန့ၣ်လီၤ. အဃိန့ၣ် တနံၤအံၤကစၢ်ခရံာ်မၤန့ၢ်ပှၤတၢ်ခဲလၢာ်ခဲဆ့, ဘၣ်ဆၣ်တနံၤညါအံၤပဝဲသ့ၣ်တဖၣ် ပအဲၣ်ဒိးမၤဒံးတၢ်တနီၤလၢတၢ်မနုၤလဲၣ်, ပဝဲသ့ၣ်တဖၣ် ပတၢ်မ့ၢ်တၢ်ဖိအဖီခိၣ်အံၤန့ၣ် တနံၤအံၤစီၤပီလူးတဲဒၣ် မ့မ့ၢ်တၢ်န့ၣ် ယမ့ၢ်ဒၣ်တၢ်အ့ၣ်လီၤ. ဘၣ်ဆၣ်တၢ်လၢယမုၢ်လၢ်တၢ်ခဲန့ၣ် မ့ၢ်ဒၣ်ယဃ့ၢ်သဘျိးတၢ်အဂ့ၤကတၢၢ် လၢကစၢ်ကတဲာ်ကတီၤန့ၢ်ယၤ လၢတၢ်မဲာ်ညါလၢမ့ၢ်ဒၣ် ပကစၢ်အတၢ်ကတဲာ်ကတီၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပထံၣ်ဘၣ်ဝဲဒၣ်ပှၤလၢအထိဝဲဒၣ်ဟီၣ်ခိၣ်, တၢ်ဘျီဝဲပတသ့ၣ်နၢ်ပၢၢ် ဒီးပနၢ်ပၢၢ်ဒီးတလိၣ်ပနၢ်ပၢၢ်မးတမ့ၢ်ပက့ၤစး, ပှၤတနီၤတဲဂဲၤလိာ်ကွဲတၢ်တဖျၢၣ်, ယနၢ်တပၢၢ်, ခံဖျၢၣ်, ခံဖျၢၣ်ကမ့ၢ်နလီၤတံၢ်, ယလဲၤလၢဒကိ, ယလဲၤခီန့ၢ်ယမုၢ်ဂၤအဟံၣ်, တၢ်ဒီဖိမုၣ်ဒီဖိပှၤလွံၢ်ဂၤန့ၣ်လီၤ လဲၤကွံ ယကလဲၤကိးမုၢ်ဂီၤဒီးတၢ်ယသကိးဒီး ယလဲၤကိးကိးမုၢ်, အဝဲသ့ၣ်မံဂီၤဆၢထၢၣ်န့ၣ် ကီၢ်ခီဒီး ဘၣ်ကနၢထွဲလဲၣ်, ယဲယနၢ်ဟူဒၣ်န့ၣ်လီၤ. ဒီးဘၣ်ကနၢထွဲလဲၣ်, ဒီပုၢ်ဝဲၢ်ခံဂၤန့ၣ် လၢခံတနံၣ်ယလဲၤဟံၣ်တဖျၢၣ်န့ၣ် အဟံၣ်ကစၢ်ပျၢ် အဘျီ ယသူၣ်ဘၣ်ဒီးဘၣ် တဲဝဲဒၣ် အိၣ်လၢဘၣ်ဃီဒဲဖျၢၣ်နထံၣ်ဧါ, အဝဲတဲဆဲထိယတဲထိဂၤဒီးမ့ၢ်ဆဲဃဲ တၢ်ခါဖရုၣ်လီၤ. အဃိတနံၤအံၤဝဲပှၤမုၢ်လၢ် တၢ်လၢတနီၤနီၤန့ၣ် ဒွးပသ့ဆဲန့ၣ် အဘျးစးအိၣ်လၢတဘ့ၣ်ဝံၤတဘ့ၣ်အပၣ်အီၤတပၣ်အီၤ စံးစ့ၢ်ကီးတၢ်ပျုၢ်တၢ် ပှၤဖိသၣ်တသ့ၣ်ညါတၢ်နီတမံၤ ဘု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  ပှၤတရူးလၢကွၢ်ဖဲတၢ်မိၢ်ဘုသးကဘုးလၢနၤဒွးပသ့ တလိၣ် တနံၤညါအံၤ အဃိန့ၣ် တနံၤညါအံၤလၢတၢ်ဂ့ၢ်သ့ၣ်တဖၣ်အံၤအဃိ ပှၤတနီၤနီၤန့ၣ် ပထံၣ်ဘၣ်လၢ မ့ၢ်အသးစဲဝဲဒံးဒၣ် ဖဲလီၤ တသးစဲဝဲဒံးဒၣ် တၢ်လၢကဘၣ်ဃ့ၢ်ဝဲဆူကစၢ်ယွၤမၤန့ၢ်အီၤတၢ်လၢတၢ်ပှဲၤ တသးစဲဒံးဘၣ်. အဝဲသ့ၣ်ဃ့ၢ်ကွၢ်လီၤလီၢ်ခံ, ဃ့ၢ်ကွၢ်လီၤလီၢ်ခံ, တနံၤညါခရံာ်ဖိသ့ၣ်လၢဃ့ၢ် အသးမံဆူၣ်ခါဃ့ၢ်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 ဘျီန့ၣ် ကွၢ်လၢအဆံးမံတဘ့ၣ်လီၤ ကွၢ်လီၤလီၢ်ခံ ဘၣ်မၤမလဲၣ်. တနံၤညါအံၤစီၤပီလူး ယပာ်သးပ့ၤနီၣ်တၢ်သ့ၣ်တဖၣ်ခဲလၢာ်ဒီးဃ့ၢ်သဘျိး, ခီမ့ၢ်တုၤလၢပှၤဃ့ၢ်တၢ်န့ၣ် တကးလၢအီၣ်ကံလၢပှဲၤလၢၤ, ကးလၢအီၣ်ကံဖိတဘ့ၣ် ဒီးဘီမုၢ်ဖိဘူဖိဃ့ၢ် တုၤလၢပှၤဃ့ၢ်တၢ်န့ၣ် အဝဲသ့ၣ်အဓိကန့ၣ်ဒၣ်မလဲၣ်, ကတုၤလၢဖီတၢၣ်, တနံၤအံၤဝဲပဖီတၢၣ်အီၤမ့ၢ်အိၣ်ဆိဒီး, ဒီးပဃ့ၢ်အီၤတၢ်မလဲၣ်, န့ၣ်ပာ်သူၣ်ပာ်သး, တနံၤညါအံၤနအိၣ်မူလၢဟီၣ်ခိၣ် ကစၢ်ယွၤပာ်မူနၤအဃိ နမူတမ့ၢ်နအိၣ်မူလၢနဂီၢ်ဘၣ်. တနံၤညါအံၤမ့ၢ်တၢ်တခါလၢဘၣ်ပာ်သူၣ်ပာ်သး အဃိပှၤလၢအသန့ၤသးလၢကစၢ်လၢတၢ်သန့ၤလီၤမ့ၢ်ယွၤန့ၣ် ဘၣ်ဆိၣ်ဂ့ၤန့ၣ် လံာ်စီဆှံတဲဝဲဒၣ်ပံသးလီၤ. ကဲဖးလံာ်စီဆှံတီတီ 2 တံၤမသ့း, 1 တံၤမသ့း အဆၢဒိၣ် 4 ဆၢဖိ 8, 1 တံၤမသ့း, 1 တံၤမသ့း 4 ဆၢဖိ 8 တဲဒၣ်ဒ်လဲၣ်. 1 တံၤမသ့း 4 ဆၢဖိ 8 တဲလဲၣ်, အဂ့ၢ်ဒ်အံၤ, တၢ်သိၣ်လိနီၢ်ခိ မ့ၢ်အအိၣ်ဒီးအဘျုးအဖှိၣ်တစဲးစဲးလီၤ. မ့မ့ၢ်တၢ်ယူးယီၣ်ယွၤန့ၣ် ဖးဘံဒိၣ်တစဲး, အိၣ်ဒီးတၢ်စံးပာ်ဘၣ်ဃးဒီးအအံၤတဃၣ်, ဒီးခဲကိာ်တဃၣ်သတးဒီး အိၣ်ဒီးအဘျုးအဖှိၣ်လၢတၢ်ခဲလၢာ်အဂီၢ်လီၤ. တၢ်ယသိၣ်လိယူကလံလံ ယဖိသၣ်ဒီး ဟဲ ယတဟံးဒီးပှဲၤနီတဘၣ်, သုဘၣ်မၤ သုဘၣ်က့ၤဒုးတၢ်လၢသုတၢ်အိၣ်ဖှိၣ်, ယဖိလံၤတဂီၤသးဆး, အက့ဘျီန့ၣ် တဲသရၣ်တၢ်ဆံဆဲၣ်ပူဒီး ဟ့ၣ်, တၢ်မနုၤအဂီၢ်လဲၣ် တဲသးသရၣ်ဖးအသိၣ်လိဂ့ၤယူကလံလံန့ၣ်, ယဟ့ၣ်တၢ်တဂီၤ, ယသိၣ်လိတၢ် ယသိၣ်လိမတၤတခီဖိဒီး မၤဟဲက့ၤစိာ်တၢ်လၢဆံဆဲၣ်ပူ, ဟီၣ်ခိၣ်တၢ်သိၣ်လိလၢ နသိၣ်လိတစဲးတဘှဲတၢ်မး, အိၣ်ဒီးတၢ်ဘျုးတၢ်ဖှိၣ် ဘၣ်ဆၣ်တဲဒၣ်မ့မ့ၢ်ကစၢ်ယွၤအကလုၢ်ကထါလၢအဘၣ်ဃးဒီးတၢ်ယူးယီၣ်ကစၢ်ယွၤန့ၣ်, မ့ၢ်တၢ်တခါလၢ အအိၣ်ဝဲဒၣ်ခဲအံၤတဃၣ်, တကးဒံးဘၣ်တုၤလၢခဲကိာ်တဃၣ်အဂီၢ် စံးဆၢအဃိတၢ်လၢအစံးဆၢခဲအံၤဒီးခဲကိာ်တဃၣ်အဂီၢ် မ့ၢ်နမၤလံဧါ, နမၤန့ၢ်လံဧါ, နတမၤဒံးဧါ, နမ့ၢ်တမၤဒံးပာ်သူၣ်ပာ်သး ခဲအံၤတဃၣ်အဂီၢ်ဒ်အိၣ်ဒၣ်ထဲ ကထီၣ်အံးထီၣ်ကလာ်လီၤ. မ့မ့ၢ်တၢ်လၢကဂၢၢ်ကျၢၤလၢခဲအံၤတဃၣ်အဂီၢ် ခဲကိာ်တဃၣ်အဂီၢ်တခါဒံး, ဖဲလံာ်စီဆှံတဲဒၣ်ပှၤလီၤတံၢ်လီၤဆဲးလၢတၢ်မနုၤလဲၣ်, တၢ်ယူးယီၣ်ယွၤ, ဒီးတၢ်ယူးယီၣ် ဖဲပကထံၣ်ဘၣ်တဲမနုၤလဲၣ်, တဲဒၣ်တၢ်ယူးယီၣ်ယွၤ, အိၣ်ဒီးတၢ်စံးပာ်လၢခဲအံၤတဃၣ်အဂီၢ်, ဒီးခဲကိာ်တဃၣ်အဂီၢ်လီၤ. အဃိန့ၣ် တနံၤအံၤပကမၤန့ၢ်သကိး တၢ်မနုၤလဲၣ်, two in one, ပှၤသုးက့ two in one, two in one မၤကၣ်, ဝဲပတၢ် three in one, လၢကစၢ်ယွၤအပူၤခဲလၢာ်ခဲဆ့လီၤ. Once for all, ကစၢ်ယွၤမၤန့ၢ်ပှၤတၢ်ခဲလၢာ်လံ, once for all, တဘျီလီၤဘၣ်ဆၣ်လၢတၢ်ခဲလၢာ်အဂီၢ်လီၤ. တနံၤအံၤတၢ်သ့ၣ်တဖၣ်န့ၣ် ပဘၣ်သ့ၣ်ညါက့ၤနၤ, မ့တမ့ၢ်ဖးလံာ်စီဆှံဖးဝံၤဝံၤ, စီၤဒၤနံးယ့လး တဲတၢ်မနုၤလဲၣ်, ဖးဝံၤဝံၤ အဃိလံာ်စီဆှံတဲ, မ်တၢ်သ့ၣ်တဖၣ်အံၤ ပှၤဖးတၢ်သ့ၣ်တဖၣ် အနၢ်ပၢၢ်တက့ၢ်. အအံၤမ့ၢ်တၢ်တခါလၢ အရ့ဒိၣ်ဒီး လံာ်စီဆှံအတီတတီၤ, 2 တံၤမသ့း အဆၢဒိၣ် 1 အဆၢဖိ 12, 2 တံၤမသ့း 1 အဆၢဖိ 12 န့ၣ်တဲဒၣ်ဒ်လဲၣ်, မၤသးဒ်န့ၣ်ဒီး, ယပာ်တၢ်နးတၢ်ဖှီၣ်တဖၣ်အံၤလီၤ. ဘၣ်ဆၣ်ဒီး, ယမဲာ်တစှၤဘၣ်. ကဲတဲဝဲဒၣ်တၢ်မနုၤလဲၣ်, အဂ့ၢ်ဒ်အံၤ, ယစူၢ်က့ၤနာ်က့ၤ မတၤမတၤန့ၣ် ယသ့ၣ်ညါ, ဒီးယနာ်လၢအကပၢၤတၢ်လၢ ယပာ်လၢအစုပူၤ သ့ဝဲ တုၤမုၢ်နံၤတဖၣ်န့ၣ်လီၤ. တုၤအဟဲက့ၤထံၣ်ကစၢ်ယွၤန့ၣ် နပာ်အီၤအဝဲဒၣ် စိတ်ချဘၣ်လီၤ. စိတ်ချဘၣ်. တနံၤညါအံၤ ပှၤလၢနစိတ်ချဘၣ်အီၤကတၢၢ်, ဒီးပှၤလၢကမၤန့ၢ်နၤတၢ်တုၤအကတၢၢ်န့ၣ်မ့ၢ်ဒၣ် ယွၤလၢနစူၢ်က့ၤနာ်က့ၤအီၤလီၤ. အဃိန့ၣ် တနံၤအံၤ ပဝဲသ့ၣ်တဖၣ် ပကမၤဂ့ၤထီၣ်က့ၤ ပခရံာ်တၢ်အိၣ်ဖှိၣ်လၢကစၢ်အကလုၢ်ကထါလီၤ. ထံကီၢ်ဒ်တစဲးကူပၢလၢၤ, ယတသ့ဘါထုကဖၣ်စ့ၢ်ကီးလၢၤ, လၢထံကီၢ်ဒိၣ်ဒိၣ်ထီထီတခါအံၤအဂီၢ်, တၢ်လၢယမၤက့ၤန့ၣ် ယကမၤသ့တၢ်မနုၤလဲၣ်, ပကမၤသကိးတၢ်မနုၤလဲၣ်. တနံၤညါအံၤ လၢအဖိအလံၤလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကနၢ်ပၢၢ်ကစၢ်အကလုၢ်ကထါ, ကမူထွဲကစၢ်အကလုၢ်ကထါ, မုၢ်တနံၤလၢပှၤနၢ်ပၢၢ်ကစၢ်လီၤ မူထွဲကစၢ်အကလုၢ်ကထါဒီး ယမိၤၡ့ 28 အၢၣ်လီၤတၢ်တပှၤလီၤတံၢ်လီၤဆဲး တမ့ၢ်ဘၣ်တၢ်အမ့ၢ်ဘၣ် ကမ့ၢ်တၢ်ဖျဲၣ်, တၢ်အခိၣ်ကမတီၢ်တစးကက သုမ့ၢ်ပၢဘၣ်တၢ်ဒီး နတဲတဘၣ်ဘၣ် ကမုၢ်တနံၤဖိလံၤသ့ၣ်တဖၣ်မ့ၢ်ဘၣ်ပၢတၢ်န့ၣ်, မ့မ့ၢ်ပှၤလၢအမၤန့ၢ်ကစၢ်အကလုၢ်ကထါမး, နသံနမဲာ်ဘံၣ်ကၢနး, သံနမဲာ်ဘံၣ် ပှၤတနီၤမ့ၢ်သံနမၤလဲၤဖိဘၢမဲာ် ဖိတခီတဘံၣ်, ဖိတခီတဘံၣ်, ဖိတခီတဘံၣ် ဘျီနမၤပှၤပံၤခံခီလၢဖးအံၤကမၤဘံၣ်, မ့ၢ်ဝဲဒ်ဆိကမိၣ် ပှၤလၢဖိလံၤသ့ၣ်တဖၣ်နၢ်ပၢၢ်ကစၢ်အကလုၢ်ကထါမူ, ဒီးကဲဘၣ်ခိၣ်နၢ်လံမး အိၣ် ပကမၤဒီးသရၣ်မူလၢပကထီၣ်တကးပစုလၢမူခိၣ်လီၤ. စံးဆၢ တၢ်ခဲလၢာ်န့ၣ်လီၤ. ကဲလၢခံကတၢၢ်တဆၢ မးသဲ 24 ဆၢဖိ 13 ဒီးပကမၤကတၢၢ်လီၤ. မးသဲ 24, အတဂၤဒ်ကစၢ်ခရံာ်တဲနီၤ, အဃိကစၢ်ခရံာ်မ့ၢ်တဲဒ်ပလီၢ်သး အဝဲကဟဲက့ၤ မ့ၢ်ဟဲက့ၤကစံးက့ၤပှၤလၢတၢ်ကတိၤလၢအအိၣ်ဒီးအီၤသ့ၣ်တဖၣ်န့ၣ်လီၤ. လၢအတဲတ့ၢ်ပှၤ ယတဲတ့ၢ်သု, သရၣ်ဒိလါတသိၣ်လိသုဧါ, ယတဲတ့ၢ်သု, ပှၤတသိၣ်လိသုဧါ, သုတဖးလံာ်စီဆှံဧါ, မ့ၢ်အခါဒ်မ့ၢ်ဒ်, မ်ပကသ့ၣ်ညါဒီးနၢ်ပၢၢ်ကိးဂၤဒဲးတက့ၢ်. မးသဲ 24 ဆၢဖိ 13 တဲဒၣ်ဒ်လဲၣ်, မ့ၢ်ထံၣ်ပပာ်သကိးကိးဂၤဒဲးလၢတၢ်သးလၢပှဲၤကိးဂၤဒဲးလဲၣ် အအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ်, ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. အဃိတနံၤအံၤ နမၤန့ၢ်လံကစၢ်ယွၤလံ, နလဲၤတ့ၢ်တၢ်ဒီးကစၢ်ယွၤလံ. ဘၣ်ဆၣ်သုတမ့ၢ်တပျံၤတဝၢ်တဂ့ၤ, သုတမ့ၢ်တစိာ်တပနၢ်တဂ့ၤ. မ့မ့ၢ်တခီကမ့ၢ်ဝဲဒၣ်တုၤနတၢ်သးတီဒီးလၢခံကတၢၢ်, တုၤလၢအဝဲဟဲက့ၤဒီးထံၣ်ဝဲဒၣ် အိ ကုၢ်လၢအဂ့ၤ, သုတသးလီၤ, ကုၢ်လၢအဂ့ၤဒီး အကလံၤတီဧၢ, လဲၤနုာ်ဆူနတၢ်န့ၢ်သါ လၢယကတဲာ်ကတီၤပာ်န့ၢ်သုန့ၣ်တက့ၢ်. အဃိန့ၣ် တနံၤအံၤန့ၣ် ကယဆၢနၢ်ဟူဒၣ် ကစၢ်ခရံာ်တဲပှၤတၢ်ကတိၤတခါအံၤလီၤ. အဃိန့ၣ် တနံၤအံၤ ပဝဲသ့ၣ်တဖၣ် ပအိၣ်ဒီးကစၢ်ကလုၢ်ကထါ လၢပကဘၣ်နၢ်ပၢၢ်အီၤ, ပမ့ၢ်တနၢ်ပၢၢ်အီၤဒုး တနံၤအံၤ ပဝဲသ့ၣ်တဖၣ်ကဒံကဒါသ့လီၤ. ဘၣ်ဆၣ် ပမ့ၢ်နၢ်ပၢၢ်အီၤလီၤတံၢ်လီၤဆဲးန့ၣ် ပဝဲသ့ၣ်တဖၣ် ပကလဲၤတၢ်မၤက ပသးစၢ်မုၢ်တဂၤထံၣ်ယၤ တဲသရၣ်အူ ဖဲအိၣ်လၢထံအကီၢ် တၢ်မိၣ်မၤသံလီၤပသ့ၣ်ပသးဘျီတဖၣ်ဘျီ, တၢ်ဖံးတၢ်မၤအဃိ, တဘျီဒူၣ်ဖိထၢဖိအဃိ, တဘျီအလိၤၡ့အဃိ, တဘျီပကတိၤပှၤတလီၢ်တဘၣ်အဃိ, ဒီးပဝဲသ့ၣ်တဖၣ် ပဟဲလၢတၢ်ဘါယွၤကၠိ, ပမ့ၢ်နၢ်ဟူဝဲဒၣ်ကစၢ်ကလုၢ်ကထါလၢအကတိၤတၢ်ဒီးပှၤ ဒီတနွံပလဲၤတၢ်ဘှံးပဘါအိၣ်, ဘၣ်ဆၣ်တဘျီဘျီ ပမ့ၢ်တနၢ်ဟူကစၢ်ကလုၢ်ကထါန့ၣ် ပလဲၤတၢ်ဘှံးပဘါတအိၣ်ဘၣ်. အဃိတနံၤအံၤ ကစၢ်ကလုၢ်ကထါ တမ့ၢ်တၢ်လၢအပာ်ဝဲယီၤနီတဘျီ, မ့ၢ်ဒၣ်ဟူဖး လၢအမ့ၢ်ဒၣ် တၢ်တခါလၢကတိၤတၢ်အခဲအံၤ, ကကတိၤတၢ်ခဲကၢ, ကကတိၤတၢ်တုၤလၢတၢ်လၢတၢ်ပှဲၤလီၤန့ၣ် မ်ပကမၤန့ၢ်သကိးကစၢ်ယွၤ ဃုာ်ဒီးကလုၢ်ကထါလၢပကလဲၤသကိးတၢ်ဆူညါန့ၣ်တက့ၢ်. တၢ်ဘျုးဒိၣ်မးလီၤ.